တိၢ်ကီၢ်လိာ်သးဒီး စီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤ ဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်, တၢ်လၢပျၢၤတယုၢ်န့ၣ် မ့ၢ်ဝဲဒၣ်လၢဖါတံၢ်တဂၤတဲယၤစ့ၢ်ကီးန့ၣ်လီၤ. ဒီးတံၤဖိသကိးဖိမုၢ်ဂၢ်ဖါတံၢ်နီၢ်ကၠီနီၤ, ကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ် သုကနၣ်ဒီးဟ့ၣ်ဂံၢ်ဟ့ၣ်ဘါနီၤ. တကးဒံးဘၣ်န့ၣ် သုတံၤဖိသုသကိးဖိလၢကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ်န့ၣ် သုဆၢဒုးကနၣ်ဘၣ်ဆူ အဝဲသ့ၣ်တဖၣ်အိၣ်သ့စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်လၢပျၢၤ တၢ်တယုၢ်န့ၣ် မ့ၢ်ဝဲဒၣ်တၢ်လၢညါလီၤနီၤ. တၢ်မ့ၢ်လၢပျၢၤလၢခံလၢပျၢၤဒံးဘၣ်နီၤ. ဒီးဖါတံၢ်တဂၤန့ၣ် တဲယၤတၢ်တဲတယုၢ်န့ၣ် မ့ၢ်ဝဲဒၣ်တဲယၤလၢကဲဝဲဒၣ်တၢ်နီၢ်ကီၢ်လီၤနီၤ. အဃိသတးန့ၣ်ဒီး ယအဲၣ်ဒိးတဲစၢၤဒီပုၢ်ဒီဝဲၢ်ဘၣ်ဃးလၢ ကဆီဖါဒူအကွါတဂၤအဂ့ၢ်အကျိၤနီၤ. ကဆီဖါဒူအကွါတဂၤအဂ့ၢ်အကျိၤနီၤ. ဒီးကဆီဖါဒူအကွါတဂၤန့ၣ် ဘၣ်တၢ်ကိးဝဲဒၣ်မံၤလၢဖါဃိၣ်ဘီတဲဝဲ ဖါဃိၣ်ဘီ, ဖါဃိၣ်ဘီနီၤ. ဒီးအဃိန့ၣ်ဒုး ဒီပုၢ်ဒီဝဲၢ်သ့ၣ် ပတတဲထီလၢၤဘၣ်, ဒီးပကလဲၤဝဲဒၣ်လၢကဆီဖါဒူအကွါ ဖါဃိၣ်ဘီတဂၤအံၤန့ၣ်လီၤ. တၢ်တဲဝဲဒၣ်လၢညါကၢတဘျီနီၤ, လၢသဝီတဖျၢၣ်အပူၤနီၤ, သဝီတဖျၢၣ်န့ၣ်ဒုး အိၣ်နီၢ်ကီၢ်အအိၣ်ဒံးလီၤနီၤ, ခဲခဲန့ၣ် အအိၣ်ဒံးလီၤ. ဘၣ်ဆၣ်သနာ်က့န့ၣ် ယတအဲၣ်ဒိးကိးဖျါမံၤဘၣ်နီၤ. ဒီးတၢ်တဲလၢသဝီတဖျၢၣ်န့ၣ်အပူၤန့ၣ် တဲဝဲဒၣ် ပှၤမၤအီၣ်သ့ၣ်နီၤ, ဘၣ်တဲသထ့အိၣ်တဂၤနီၤ. သထ့အိၣ်တဂၤန့ၣ် အဝဲဒၣ်န့ၣ် အိၣ်စ့ၢ်ကီးဝဲဒၣ်ဒီးအကဆီဖါနွံဒုတဲဝဲ အိၣ်စ့ၢ်ကီးဝဲဒၣ်ဒီးအကဆီဖါနွံဒုဒီး အကဆီမိၢ်န့ၣ် အိၣ်ဝဲဒၣ်လွံၢ်ဒုစ့ၢ်ကီးနီၤ. ဒီးမ့ၢ်ဘၣ်တဲန့ၣ်နီၤ အဝဲဒၣ်န့ၣ်နီၤ မ့ၢ်ဝဲဒၣ်ပှၤတဂၤလၢ အိၣ်မးဒီးကျိၣ်အိၣ်မးဒီးစ့နီၤ. ဘၣ်မနုၤဃိလဲၣ် ဆၢကတီၢ်လၢညါကၢန့ၣ် နဟံၣ်နဃီနဒူနသဝီ သဝီတဖျၢၣ်န့ၣ်နီၤ, ပှၤမ့ၢ်အိၣ်ဘၣ်ဒီးကဆီဖါနွံဒုမ့ၢ်ဂ့ၤ, ကဆီမိၢ်မ့ၢ်ဂ့ၤ, ကဆီဖါမ့ၢ်ဂ့ၤ, ကဆီဖါမၤအါဒုမုၢ်ပှဲၤန့ၣ်နီၤ နကဲထီၣ်သထ့လီၤနီၤ. ဒီးဖဲန့ၣ်ဆၢကတီၢ်န့ၣ် ပှၤမၤအီၣ်သ့ၣ် ပှၤမၤအီၣ်သ့ၣ်မၤအီၣ်ပှၢ်မၤအီၣ်ဝၣ်န့ၣ် အါဒိၣ်မးနၤဧၢနီၤ မ့ၢ်ဘၣ်တဲန့ၣ် ဒီးဖဲန့ၣ်န့ၣ် တဲဝဲဒၣ်လၢဖါတံၢ်သထ့တဂၤအံၤနီၤ, ဖါတံၢ်သထ့တဂၤန့ၣ် မ့ၢ်ဘၣ်တဲန့ၣ် အဝဲန့ၣ်အမံၤအိၣ်နီၤ, အမံၤဒိၣ်နီၤ, အမံၤဒိၣ်ဒီးအမံၤအိၣ်စ့ၢ်ကီးဝဲ, ဒီးအဝဲဒၣ်န့ၣ် ဖါတံၢ်တဂၤန့ၣ်နီၤ, အမံၤနီၢ်ကီၢ်ကီၢ်န့ၣ်တမျိုးနီၤ, ဘၣ်ဆၣ်သနာ်က့န့ၣ် ယကကိးန့ၢ်က့ၤအမံၤတမျိုးမး, ဘၣ်မနုၤဃိလဲၣ်န့ၣ်နီၤ, ဘၣ်သ့ၣ်အဖိအလံၤအလံၤအလိၤသ့ၣ်ကအိၣ်ဒံးနီၤ, အဃိန့ၣ်န့ၣ် ယတအဲၣ်ဒိးကိးဖျါကစၢ်မံၤဘၣ်နီၤ, ယကကိးန့ၢ်အမံၤလၢအဂၤတမျိုးနီၤ, ဖါတံၢ်တဂၤန့ၣ် ပကကိးဝဲဒၣ်အမံၤလၢတံၤဂ့ၢ်ဃိနီၤ. တၢ်တဲလၢသထ့တံၤဂ့ၢ်ဃိတဂၤန့ၣ် မ့ၢ်ဘၣ်တဲန့ၣ်နီၤ, ဖဲအသဝီပူၤဖဲန့ၣ်ဒုး ပှၤပာ်ဒိၣ်ပှၤပာ်ကဲအီၤဒိၣ်ကတၢၢ်လီၤနီၤ, အဝဲဒၣ်န့ၣ် အိၣ်ဒီးကွဲၤကဆီမဲအိၣ်က့ၤ, အိၣ်ဝဲဒၣ်ဒီးကျိၣ်နီၤ, ကျိၣ်လၢညါကၢန့ၣ် အဝဲဒၣ်န့ၣ်ပှၤတဲနီၤ အကျိၣ်12ဒုညါနီၤ, အဝဲဒၣ်ဖါတံၢ်ဂ့ၢ်ဃိတဂၤန့ၣ် အဝဲဒၣ်န့ၣ် တံၤဂ့ၢ်ဃိတဂၤန့ၣ် အဝဲန့ၣ် မ့ၢ်ဘၣ်တဲန့ၣ် ဆါအီၣ်ကျိၣ်, အကျိၣ်သ့ၣ်တဖၣ်န့ၣ်န့ၣ် မ့ၢ်ဘၣ်လၢနံၣ်ထီၣ်သီ ပှၤမၤဘူၣ်မၤပှဲၤန့ၣ် ပှၤလဲၤငါတၢ်နီၤ, ပှၤလဲၤငါတၢ်ဘျီန့ၣ် ပှၤ အဝဲဒၣ်န့ၣ် န့ၢ်ဘၣ်ကျိၣ်န့ၢ်ဘၣ်စ့နီၤ. ဒီးတကးဒံးဘၣ်န့ၣ် တဲဝဲဒၣ် အဝဲန့ၣ် မ့ၢ်ဘၣ်တဲအကဆီဖါန့ၣ်ယါ, ကဆီဖါ အကဆီဖါနွံဒုအကျါန့ၣ် ကဆီဖါအိၣ်တဒုတဲဝဲ, ကဆီဖါအိၣ်တဒုန့ၣ် အကိးဝဲလၢဖါဝါမဲန့ၣ်, ကဆီဖါဖါဝါမဲအိၣ်တဒုနီၤ. တၢ်တဲဝဲဒၣ်လၢ ကဆီဖါဖါဝါမဲတဒုအံၤန့ၣ် ကဆီဖါဝဲန့ၣ် အကွါန့ၣ် လီၤညါပှၤကညီနွံဂၤလံနီၤ. လီၤဝဲဒၣ်ပှၤကညီနွံဂၤလံအဃိသတးန့ၣ်ဒီး မ့ၢ်ဘၣ်တဲန့ၣ် တၢ်တဲလၢ ဖါတံၢ်သထ့ တံၤဂ့ၢ်ဃိန့ၣ်နီၤ, လူၤဃုဝဲဒၣ်ကဆီဖါဖါဝါမဲတဒုန့ၣ် အကွါန့ၣ်တဘၣ်လၢၤဘၣ်နီၤ ဖဲန့ၣ်ဆၢကတီၢ်န့ၣ် ဒီးအကစၢ်စ့ၢ်ကီးနီၤ မ့ၢ်ဘၣ်တဲန့ၣ် အလဲၤကွၢ်ဝဲဒၣ်ကဆီဖါတဒုအံၤမးန့ၣ် အကစၢ်မးလဲၤကွၢ်ဝဲတဘူၣ်ဘၣ်နီၤ. ဒီးကဆီဖါတဒုအံၤန့ၣ် ဟးနါစံၣ်ဟးနါကၠိက့ၤနီၤ. ဒီးဖဲန့ၣ်ဆၢကတီၢ်န့ၣ် တၢ်လၢပှၤခိခိၣ်ကစၢၢ်ကျါန့ၣ် အဝဲသ့ၣ်သဝီတဖျၢၣ်ဒီးတဖျၢၣ်န့ၣ်နီၤ, ကလဲၤဟးအိၣ်သကိးလိာ်သးမ့ၢ်ဂ့ၤ, ကလဲၤဝံအီၣ်ဘု ကလဲၤဝံအီၣ်ဟုမ့ၢ်ဂ့ၤ, ကလဲၤလၢဃုာ်နၢ်သံၣ်ပူၤမ့ၢ်ဂ့ၤ ကလဲၤလၢစ့ပူၤပျီပူၤမ့ၢ်ဂ့ၤန့ၣ် တဲဝဲဒၣ်ပှၤလဲၤတဘူၣ်လၢၤဘၣ်နီၤ. ပှၤပျံၤလၢပှၤကထံၣ်ဝဲဒၣ်ဒီးကဆီဖါဒူဖါဝါမဲတဒုအံၤလီၤ. တၢ်တဲလၢကဆီဖါဒူဖါဝါမဲတဒုအံၤန့ၣ်န့ၣ် မ့ၢ်ဘၣ်တဲန့ၣ် မ့ၢ်ထံၣ်ပှၤကူပှၤကညီန့ၣ်လူၤဝဲနီၤ, လူၤဝဲမ့ၢ်ချုးလီၤန့ၣ် မၤသံဒီးအီၣ်ဝဲဒၣ်န့ၣ်လီၤ. ဒီးတဘျီညါန့ၣ်ယါနီၤ ပှၤအါဒံအါဂၤန့ၣ် ပျံၤတၢ်ဖုးတၢ်နီၤ. ဘျီမ့မ့ၢ်လၢအကစၢ်လၢအဝဲ ဖါတံၢ်သ့ၣ်ခိၣ်တံၤဂ့ၢ်ဃိန့ၣ်နီၤ. အဝဲန့ၣ်ဒုးဘိးဘၣ်သ့ၣ်ညါလီၤလံ တဲဘၣ်ပှၤဒူဖိသဝီဖိနီၤ တဲဝဲဒၣ် သုမ့ၢ်သ့ၣ်ညါဘၣ်ပှၤလၢအကွၢ်ကဆီဘူၣ်နီၤ ပှၤလၢအကွၢ်ကဆီဘူၣ် တမ့ၢ်တၢ်မၢန့ၢ်ဆူၣ်ဘၣ် တဲဝဲဒၣ်. ပှၤလၢအကွၢ်ယကဆီဖါ ဖးဝါမဲတဒုမၢဘူၣ်တဂၤန့ၣ် တမ့ၢ်တၢ်မၢဆူၣ်ဘၣ် တဲဝဲဒၣ် ဖိသ့ၣ်လံၤသ့ၣ်ဧၢ တဲဝဲ. ဘၣ်ဆၣ်ပှၤလၢအကွၢ်ကဆီဖါ ဖးဝါမဲတဒုမၢဘူၣ်တဂၤန့ၣ် သးကဟ့ၣ်ဝဲဒၣ်ဒ်သိးလၢကျိၣ်လၢစ့မၢအါတစဲးတကးဒံးဘၣ်န့ၣ် ဘၣ်ဃးလၢအဟံၣ်ဖိဃီဖိအဂီၢ်န့ၣ် တနံၣ်ဂီၢ်မ့ၢ်ဂ့ၤ တနံၣ်ဂီၢ်မ့ၢ်ဂ့ၤန့ၣ် သးကဟ့ၣ်ဝဲဒၣ်ဘုဘ့ၣ်ဟုသးလၢလၢလၢလီၢ်လီၢ်လၢဟံၣ်ဖိဃီဖိကအီၣ်ဝဲဒၣ်အဂီၢ်န့ၣ်လီၤ တဲဝဲ. ဒီးဖဲန့ၣ်ဘျီန့ၣ်ယါ ပှၤအါဒံအါဂၤန့ၣ် ပိာ်သကိးတဲသကိး ပှၤတနီၤနီၤဒုန့ၣ် မ့ၢ်ဘၣ်တဲန့ၣ်နီၤ အဲၣ်ဒိးလဲၤကွၢ်ဝဲဘၣ်ဆၣ်သနာ်က့န့ၣ် ပှၤလဲၣ်နီၤ တၢ်လၢကဆီဖါ ဖးဝါမဲတဒုန့ၣ် အလီၤဆီကလဲၣ်န့ၣ် နကလဲၤဒိးထီၣ်အခိၣ်ညီညီန့ၣ် နလဲၤဒိးထီၣ်တန့ၢ်ဘၣ်နီၤ. နကဃၣ်လၢ နမၢအဃၣ်လၢအခိၣ်န့ၣ် ဃၣ်လၢအခံ, နမၢဃၣ်လၢအခံန့ၣ် နဃၣ်နၤလၢအခိၣ်နီၤ ဒူယုၢ်နၤနီၤ. အဃိသတးန့ၣ်ဒီး ပှၤအါဒံအါဂၤန့ၣ် လဲၤ အဲၣ်ဒိးလဲၤကွၢ်ဝဲဘၣ်ဆၣ်သနာ်က့န့ၣ် တဲဝဲဒၣ်လဲၤကွၢ်ဝဲတဘူၣ်ဘၣ်န့ၣ်လီၤ. ဒီးမ့ၢ်ဘၣ်တဲန့ၣ် ယံာ်ထီၣ် ယံာ်ထီၣ်လီၤန့ၣ် ကဆီဖါတဒုန့ၣ် ဟးလၢပှၢ်ပူၤနီၤ. ဟးအီၣ်ဒၣ်လၢပှၢ်ပူၤန့ၣ် ယံာ်ထီၣ် ယံာ်ထီၣ်လီၤန့ၣ် မ့ၢ်ဘၣ်တဲလီၤမံၤထီၣ်ကယီကယီနီၤ. လီၤမံၤဒုတမ့ၢ်ယါလၢလီၤမံၤဒိၣ်ဒိၣ်ယံၤဘၣ်နီၤ. မ့ၢ်ဘၣ်တဲန့ၣ် အဝဲန့ၣ် အါတက့ၢ်အိၣ်ဘၣ်လၢပှၢ်ပူၤလီၤနီၤ. ဟးအိၣ်ဘၣ်သဘျ့လီၤ. တဘၣ်တွံဘၣ်သ့ၣ် တဘၣ်တွံဘၣ် တဘၣ်အီဘၣ်သ့ၣ် တဘၣ်တွံဘၣ်သ့ၣ် တဘၣ်မၤတၢ်ဃၢဃၢက့က့လၢၤဘၣ်နီၤ. ဒီးဖဲန့ၣ်ဘျီန့ၣ် ယံာ်ထီၣ်ယံာ်ထီၣ်န့ၣ် တၢ်တဲဝဲဒၣ်န့ၣ်နီၤ လၢသဝီဖးယံၤအိၣ်တတီၤနီၤ. သဝီဖးယံၤအိၣ်တတီၤ ပှၤဒီဖိပၢ်အီၣ်ခံဂၤယံၤတဲဝဲဒၣ်. ဒီးပှၤဒီဖိပၢ်အီၣ်ခံဂၤန့ၣ် မ့ၢ်ဘၣ်တဲန့ၣ် လၢအဖိခွါန့ၣ်န့ၣ် ဘၣ်တၢ်ကိးဝဲဒၣ်လၢအမံၤလၢဖးဃိၣ်ဘီနီၤ. ဖးဃိၣ်ဘီန့ၣ် အိၣ်ဝဲဒၣ်ဒီးအပၢ်န့ၣ်နီၤ. မ့ၢ်တဲဖးဃိၣ်ဘီပၢ်ဒီးဖးဃိၣ်ဘီဒီဖိပၢ်အီၣ်ခံဂၤနီၤ. တၢ်တဲလၢဖးဃိၣ်ဘီတဂၤန့ၣ် ကအိၣ်ဝဲဒၣ် 13 နံၣ်နီၤ. ကအိၣ်ဝဲဒၣ် 13 နံၣ်န့ၣ် အဝဲဒၣ်န့ၣ်ဒီး မ့မ့ၢ်လၢပှၤမံၤတဂၤဒီးအနီၢ်ကီၢ်လီၤနီၤ. အဝဲဒၣ်လၢပှၤကွၢ်ကဆီ ကဆီကွၢ်တဂၤအံၤနီၤ. လၢပှၤမံၤလၢဖးဃိၣ်ဘီတဂၤန့ၣ် အဝဲအမံၤအကစၢ်မံၤနီၢ်ကီၢ်လီၤနီၤ ဒီပုၢ်ဒီဝဲၢ်သ့ၣ်နီၤ. ဒီးအဝဲဒၣ်အံၤန့ၣ် တၢ်တဲလၢဖးဃိၣ်ဘီန့ၣ် အိၣ်ဝဲဒၣ်ဒီးအပၢ်န့ၣ်နီၤ. ဘၣ်တနံၤန့ၣ် အဝဲန့ၣ် ထံၣ်ဝဲဒၣ်လၢပှၤဟဲနီၤ. ထံၣ်ဝဲဒၣ်လၢပှၤဟဲဝံအီၣ်ဘုဘ့ၣ်ဟုသးန့ၣ်နီၤ. ပှၤဟဲဝံအီၣ်ဘုဘ့ၣ်ဟုသး ပှၤဟဲဝံအီၣ်ညၣ်အုၣ်ဧါ ပှၤဟဲဝံအီၣ်တဒီၣ်အုၣ်ဧါ ပှၤဟဲဝံဆါဒၤမုၢ်ဒၤခဲဧါ ဒၤမုၢ်ဒၤမံဧါနီၤ. လၢညါကၠိန့ၣ် နာ်က့နးအံၤလီၤနီၤ မူခိၣ်စူၤရၤရၤတဲဝဲဒၣ်တၢ်တနံၤညါန့ၣ်. ဖဲန့ၣ်ဖးဃိၣ်ဘီဒီးအပၢ်န့ၣ် အိၣ်လၢအဒၢးနီၤ. အတဲဝဲဒၣ်အဝဲဒီဖိပၢ်ခံဂၤတ့ဒၢးန့ၣ် လၢပှၢ်ပူၤတစဲးဒီးန့ၣ် အိၣ်လၢကျဲဘၢၣ်စၢၤယါန့ၣ်မး ကျဲဘၢၣ်တီၤယါန့ၣ် အိၣ်ဝဲဒၣ်ဒီးဒီဖိပၢ်ခံဂၤဒီးထံဖိကျိကပၤယါန့ၣ်မး. ဒီးဖဲန့ၣ်ဘျီန့ၣ် တဲလၢဖးဃိၣ်ဘီန့ၣ် ထံၣ်ဝဲဒၣ်လၢပှၤဟဲက့ၤတဖှဲးယါ ပှၤဟဲက့ၤဝံတၢ်ဘိၣ်တၢ်စၢၤ ပှၤဟဲက့ၤဝံဒၤခဲဧါ ပှၤဟဲက့ၤဝံဆါဘုဘ့ၣ်ဟုသး ဘျီပှၤဟဲက့ၤအိၣ်ဘှံးတၢ်မူခိၣ်စူၤဒိၣ်ဒီး ပှၤဟဲက့ၤအိၣ်ဘှံးဝဲဒၣ်ဖဲအဟံၣ်န့ၣ်နီၤ. တုၤမ့ၢ်လၢပှၤဟဲက့ၤအိၣ်ဘှံးဝဲဒၣ်လၢအဟံၣ်ဖဲန့ၣ် အဆၢကတီၢ်ဘျီန့ၣ်န့ၣ် လၢအကျါန့ၣ် ဖါတံၢ်အိၣ်တဂၤအံၤနီၤ. ဖါတံၢ်အိၣ်တဂၤန့ၣ် တဲဝဲဒၣ်ဒ်အံၤနၤဧၢ ဖိဒိၣ်ခွါဧၢ, နတနၢ်ဟူဘၣ်ပှၤလၢအအဲၣ်ဒိးကွၢ်ကဆီယၤ တဲဝဲဒၣ်. နတထံၣ်ဘၣ်ဒ်သိး နတနၢ်ဟူဘၣ်လၢပှၤအဲၣ်ဒိးကွၢ်ကဆီယၤ တဲဝဲ. ကဆီဖါအိၣ်တဒုနၤ တဲဝဲ. ပှၤအကစၢ်န့ၣ်ဒု အကဆီဖါအိၣ်နွံဒုနာ်က့န့ၣ် လၢအကျါတဒုန့ၣ် ဒူလီၤဆီနီၤ. အဃိသတးန့ၣ်ဒီး ကဆီဖါတဒုန့ၣ် အကစူၤအကစၢ်န့ၣ်နီၤ အကစၢ်သထ့လၢတံၤဂ့ၢ်ဃိန့ၣ် ပှၤအဝဲဒၣ်န့ၣ် အဲၣ်ဒိးဘၣ်သးလၢပှၤမၢကွၢ်န့ၢ်အကဆီဖါတဒုန့ၣ်တဂၤန့ၣ်နီၤ, ကလုၢ်အီၣ်လုၢ်အီဝဲဒၣ်အဟံၣ်ဖိဃီဖိလၢဘၣ်ဃးလၢဘုဘ့ၣ်ဟုသးတကးဒံးဘၣ်န့ၣ် ခ့ပျၢ်ဝဲဒၣ်ဒီးကျိၣ်ဒီးစ့ဒံးနီၤ. ဒ်သိးတနံၣ်ဂီၢ်တနံၣ်ဂီၢ်န့ၣ် လၢပှၤကွၢ်ကဆီတဂၤန့ၣ် လၢကဆီကွၢ်တဂၤန့ၣ်န့ၣ် ကဟ့ၣ်ဝဲဒၣ်ကျိၣ်စ့လီၤဆီလီၤတဲဝဲ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလၢဖးဃိၣ်ဘီန့ၣ်ဒုး ပှၤအဝဲဒၣ်န့ၣ် အတၢ်အိၣ်မူန့ၣ်နီၤ, အမ့ၢ်ထံၣ်ကဆီန့ၣ် လူၤကဆီ လူၤကွၢ်ဒီးကဆီမးမးလီၤနီၤ ပှၤန့ၣ်, မ့ၢ်ထံၣ်ကဆီန့ၣ် အသးစဲဝဲနီၤ. တုၤမ့ၢ်လၢအဒိၣ်ထီၣ်တၢ်တဲလၢဖးဃိၣ်ဘီန့ၣ် ကအိၣ်လၢ 14, 15, 16, 17 လံအသ့နီၤ မ့ၢ်ဘၣ်တဲလၢအဖုၣ်န့ၣ် ဒီးအဝဲဒၣ်န့ၣ် ဖဲန့ၣ်န့ၣ်အသးစဲဝဲနီၤ. အသးစဲလၢအဲၣ်ဒိးကွၢ်ကဆီဘျီန့ၣ် အဝဲန့ၣ် တဲဝဲဒၣ်ဖါတံၢ်ဧၢ တဲဝဲဒၣ်သုတၢ်န့ၣ်ဒီး ကအိၣ်လၢသဝီမနုၤလဲၣ်, အိၣ်လၢတၢ်လီၢ်ဖဲလဲၣ်ဧၢ ဒီးပှၤတဲအီၤအိၣ်လၢန့ၣ်န့ၣ် သဝီဖဲန့ၣ် ပှၤတဲအီၤ ဒီး မ့ၢ်ကၢ်န့ၣ်ဒုး ဖါတံၢ်ဧၢ ယအဲၣ်ဒိးလဲၤထံၣ်ဘၣ်သးကဆီတဒုန့ၣ်တဘျီအံၤနီၤ တဲဝဲဒၣ်. ဒီးပှၤတဲအီၤဖိဒိၣ်ခွါဧၢ နလဲၤထံၣ်ကိးန့ၢ်ကိးဆၢကိးကတီၢ်ဒဲးလီၤ. ပှၤလဲၤကွၢ်စူၣ်အီၤဒုးအအိၣ်က့ၤလၢပှၢ်ပူၤန့ၣ် ခဲခဲန့ၣ်, ဒ်သိးလၢအကမၤဘၣ်တၢ်ဒ်သိးနးနးကျံၤကျံၤ ကဟးတွံၢ်အီၣ်ဘၣ်သ့ၣ် ကဟးကၢအီၣ်ဘၣ်သ့ၣ်သ့ၣ်တကၢ်န့ၣ်န့ၣ်, ခဲခဲန့ၣ် ပှၤမၢအီၤတဘူၣ်လၢၤဘၣ်. မၤသံအကစၢ်န့ၣ်နွံဂၤလံ. တကးဒံးဘၣ်န့ၣ် ပှၤလၢထီၣ်လ့လိၤလၢကျဲတဲကပိာ်တီၤန့ၣ်နီၤ အမ့ၢ်ထံၣ်ဝဲန့ၣ်လူၤပှၤညီ, ဒီးလူၤပှၤညီမုၢ်ချုးန့ၣ်နီၤ, မၤသံဝဲတဲဝဲဒၣ် မၤသံဝဲလီၤန့ၣ် အီၣ်ပျၢ်ဝဲဒၣ်နီၤ. ပှၢ်ဖးဃိၣ်ဘီဖဲန့ၣ်န့ၣ်နီၤ, ကနၣ်တထံၣ်ဃီပှၤကဆီဖါတဒုလၢ်လၢ်နၤဒွးဝဲ, ဒီးကဆီဖါတဒုဒု ဘၣ်သးထံၣ်ဘၣ်ညီတဘျီနၤ. ဒီးဖဲန့ၣ်ဆၢကတီၢ်ဒီး မ့ၢ်ဘၣ်တဲပှၤလၢဟဲက့ၤထီၣ်လၢအဟံၣ်ကျါန့ၣ်ဒီး တနီၤဒီးမံအိၣ်ဘှံးဝဲဒၣ်ဖဲအဟံၣ်န့ၣ်နီၤ. ဒီးတနီၤန့ၣ်ကၢထီၣ်ခံဒီးဒၤမံဒၤဖီ ဟဲက့ၤဝဲဒၣ်န့ၣ် ဒီးဖဲန့ၣ်ဘျီန့ၣ် လၢမုၢ်နၤခီန့ၣ် ဖးဃိၣ်ဘီန့ၣ် အဝဲန့ၣ် အဝဲဟဲဃီၤဝဲဒၣ်ဆူအပၢ်အိၣ်န့ၣ် တဲပၢ်ဧၢနီၤ, ယအဲၣ်ဒိးလဲၤကွၢ်သးကဆီဒံးတဲဝဲဒၣ်, မ့ၢ်နကပျဲလီၤယၤဧါနီၤ, ယဖိသၣ်ခွါလံနီၤ, ယအဲၣ်ဒိးဖံးတၢ်မၤတၢ်ဘၣ်ဃးလၢ ပှၤမၤလၢကဆီတၢ်ဖံးတၢ်မၤနၤဧၢ, အဃိန့ၣ်န့ၣ် ပၢ်ဧၢနီၤ နကပျဲလီၤယၤနီၤ. ဒီးဖဲန့ၣ်ဘျီန့ၣ်နီၤ အပၢ်န့ၣ်တဲအီၤ ဖိခွါဧၢနီၤ, နဲနအိၣ်ကီးလီၤတဂၤကီးလီၤ, ဒီပုၢ်ဒီဝဲၢ်အဂုၤအဂၤတအိၣ်ဘၣ်, ဒီးနကလဲၤကွၢ်လၢကဆီဒီး ကဆီဝဲန့ၣ် ကဆီဒူပာ်တဲ, ခဲကၢၢ်န့ၣ်မ့ၢ် ကဆီမ့ၢ်မၤသံဘၣ်ဖုးနၤန့ၣ်န့ၣ် နပၢ်န့ၣ် ကအိၣ်ဘၣ်အိၣ်ဂ့ၤတဂၤ, သးပှၢ်ဂ့ၤတဂၤန့ၣ် ပၢ်အိၣ်ဂ့ၤတမုာ်ယံၢ်ဘၣ်နီၤ တဲဝဲဒၣ်. ဘျီဝဲကွၢ်တၢ်ပၢ်မ့ၢ်ဒီး တဲပၢ်တမ့ၢ်ဘၣ် တဲဝဲဒၣ်, ယမ့ၢ်လဲၤကွၢ်ကဆီတပှၢ်ကတၢၢ်န့ၣ်မ့ၢ် နကအီၣ်ဘၣ်တၢ်နုၢ်ထံအံသၣ်ဆၢနီၤ, တၢ်လၢတၢ်ဝံၣ်တၢ်ဆၢန့ၣ် နကအီၣ်ဘၣ်နီၤ, ဘၣ်သ့ၣ်သ့ၣ်န့ၣ် နကအီၣ်မုာ်အိၣ်ခုၣ်ဘၣ်ဒံး, ပှၢ်မ့ၢ်အိၣ်လီၤဒီးနၤကါတခါဒီး တခီတဘျီဒီး နါယံၤနၤ အဃိန့ၣ်ဒီး ဃုဖံးဃုမၤဒီး တဘၣ်အါယံၤဘၣ်အဃိန့ၣ်ဒီး ပၢ်ဧၢ တဲဝဲဒၣ်, ဒ်လဲၣ်ဂ့ၤဒ်လဲၣ်ဂ့ၤနီၤ ပျဲလီၤယၤ တဲဝဲ. ဘျီန့ၣ် အပၢ်နာ်က့န့ၣ် ဆိကမိၣ်ထီၣ်ယံၤနၤဧၢ, ဘၣ်ဃးလၢကဆီဖါလၢညါကလၢတၢ်တဲလၢဖးဃိၣ်ဘီအပၢ်န့ၣ်လီၤ. အဝဲဒၣ်န့ၣ် နီၣ်ထီၣ်ဘၣ်ဝဲနၤ လၢညါကအဖိသၣ်ခါန့ၣ် အအိၣ်လၢအပၢ်န့ၣ်နီၤ ဖိသၣ်ခါန့ၣ် ကဆီဖါဒူ ပှၤကွၢ်ကဆီဖါဒူလၢညါကန့ၣ် ဖုအိၣ်တဂၤန့ၣ် ဖုအိၣ်တဂၤန့ၣ် ဒုးကွၢ်ညါကဆီဖါဒူဖဲလဲၣ်ဒူဒူ ကဆီမိၢ်အဒူဧါ ကဆီဖါဒူဧါ, ကဆီတဒုဒၣ်လဲာ်လၢ အိၣ်ဒီးအဝံအနါဒၣ်လဲာ်န့ၣ်နီၤ, ဖုအိၣ်တဂၤန့ၣ် ဒုးကွၢ်ဝဲပူၤနၤ, တဘၣ်နီတမံၤဘၣ် ဖုတဂၤဒုးအိၣ်မူဒံးနၤဧၢ. အဃိသတးန့ၣ်ဒုး ယဖိခွါဒုး အဝဲသးစဲလၢပှၤကွၢ်ကဆီအဃိန့ၣ်ဒုး ယကလဲၤကွဲညီယဖိခွါထံၣ် တဲဝဲဒၣ်. ဘၣ်တနံၤန့ၣ်နီၤ ဖးဃိၣ်ဘီအပၢ်န့ၣ် တဲဘၣ်ဖိခွါန့ၣ် တဲဝဲဖိခွါဧၢ တဲဝဲဒၣ်, နမ့ၢ်အဲၣ်ဒိးကွၢ်ကဆီတဘၢဘၢန့ၣ် သပှၢ်ကတၢၢ်န့ၣ်နီၤ ပိာ်ထီၣ်ပၢ်ခံတဲဝဲ ဖဲဘျီန့ၣ်နီၤ ဖးဃိၣ်ဘီအပၢ်န့ၣ် တၢ်တနၤန့ၣ်ဒုး မ့ၢ်ဘၣ်တဲန့ၣ် အစ့အိၣ်ကီးဖဲန့ၣ် နွံပီၢ်နီၤ, ဝ့ၢ်စ့လၢညါနွံပီၢ် လၢညါကိၤန့ၣ် နွံပီၢ်န့ၣ်နီၤ နပှ့ၤတၢ်န့ၣ်ဒီဒူၣ်လီၤနီၤ ဒီပုၢ်ဒီဝဲၢ်သ့ၣ် တမ့ၢ်တဲအူဘၣ်, လၢညါကိၤစ့နွံပီၢ်န့ၣ် တယိယိဖိဘၣ်နီၤ, တၢ်တဲလၢဖးဃိၣ်ဘီအပၢ်န့ၣ် အစ့အိၣ်နွံပီၢ်ညါက့နီၤ ဖဲန့ၣ်, ဖဲန့ၣ်ဘျီန့ၣ် ဖးဃိၣ်ဘီပၢ်န့ၣ် ကွဲထီၣ်ဝဲဒၣ်ဖိခွါန့ၣ် ဖိခွါဧၢ လဲၤပိာ်ယခံတဲဝဲဒၣ်, ယကလဲၤဟးအံၤနၤလၢဖုတဂၤဟံၣ်တဲဝဲဒၣ် ဒီးဒီဖိပၢ်ခံဂၤန့ၣ် လဲၤဝဲယါ တဘျီန့ၣ် ပိာ်လီၤသးခံန့ၣ်လဲၤနီၤ, ဝံထီၣ်ထၢဝံထီၣ်မီၤဒီး ပတၢ်တဲလၢဖးဃိၣ်ဘီအပၢ်န့ၣ်နီၤ, အီၣ်မီၢ်ကျိဆူၣ်ယံၤနၤဧၢ, ပှၤန့ၣ် အီၣ်မီၢ်ကျိန့ၣ် ထီၣ်ကစၢၢ်ခီခီ အီဒီးမီၢ်ခီခီ ကလံၤဖိမတၤဖိဟဲဟဲအူသီၣ်ခုခုနီၤ, ဒီးပစိၤဖိမတၤဖိန့ၣ် အ့ၣ်ဝ့ၢ်အ့ၣ်ဝီၤပျါဒံးဘၣ်လၢမူခိၣ်စူၤခါအံၤန့ၣ် နတဲဝဲဒၣ်, ဒီးတၢ်တဲန့ၣ် ဖးဃိၣ်ဘီအပၢ်န့ၣ် လဲၤစၢၤဝဲဒၣ်ဖိခွါန့ၣ် လဲၤလဲၤဒီဖိပၢ်ခံဂၤန့ၣ် ပိာ်လီၤသးခံထီၣ်ထီၣ်ကစၢၢ်လီၤကလိလဲၣ်နီၤ, လဲၤလဲၤလဲၤမ့ၢ်ဘၣ်တဲန့ၣ် လဲၤတုၤဝဲဒၣ်လၢဖုသးပှၢ်တဂၤန့ၣ်ဟံၣ်နီၤ, ဖုသးပှၢ်တဂၤန့ၣ်ဒုး အဝဲဒၣ်န့ၣ်န့ၣ် တဲဝဲဒၣ်ဖိအလံၤအါမးနီၤ, ဖုတဂၤန့ၣ်နီၤ, ဖုတဂၤန့ၣ် ဘၣ်တၢ်ကိးဝဲဒၣ်မံၤလၢဖုတိာ်လံၤနီၤ, ဖုတိာ်လံၤ ဖုတိာ်လံၤ တၢ်တဲလၢဖုတိာ်လံၤတဂၤဒုး အဝဲသံဖးယံာ်ယံာ်လံနီၤ, သးပှၢ်သံလီၤမးတၢ်တဂၤန့ၣ် တချုးလၢအသံဒံးဘၣ်န့ၣ် တဲဝဲဒၣ် ဖးဃိၣ်ဘီပၢ်ဒီး ဖးဃိၣ်ဘီဒီဖိပၢ်ခံဂၤန့ၣ်လဲၤန့ၣ်, လဲၤဝဲဒၣ်တုၤလၢဖုတိာ်လံၤဂၤန့ၣ်ဟံၣ်န့ၣ် တဲဝဲဒၣ်, လဲၤတုၤလၢဖုတိာ်လံၤဟံၣ်ဘျီဒီး ဖုတိာ်လံၤန့ၣ် ထံၣ်ထီၣ်ဝဲဒၣ်လၢဖးဃိၣ်ဘီပၢ်န့ၣ် တဲဝဲ ဒီးတၢ်ဖိဒိၣ်ဧၢနီၤ, တၢ်လံၤဖိဧၢ တထံၣ်ဘၣ်သုဘၣ်ဖးယံာ်ဖးယီၤလံနီၤ, မ့ၢ်သုမၤကီကလဲၣ် ဖံးအီၣ်မၤအီၣ်က့ၤကီကလဲၣ်, နမ့ၢ်ဘၣ်တဲန့ၣ် ဖးဃိၣ်ဘီအပၢ်န့ၣ်တဲဖုဧၢနီၤ, တထံၣ်ဘၣ်လိာ်သးဘၣ်န့ၣ်ဒုးဖးယံာ်မ့ၢ်လံ, ဘၣ်ဆၣ်သနာ်က့န့ၣ်နီၤ, လၢယကဟဲနအိၣ်တၢ်တနံၤညါဒုး ယအဲၣ်ဒိးဘၣ်သးလၢကသံကွၢ်နၤတၢ်တမံၤ တဲဝဲဒၣ် ဒီးတၢ်လံၤဖိဧၢ, ဒီးတၢ်လံၤဖိ, ဘၣ်ကိၢ်ဘၣ်ဂီၤဧါ, နတဲဝဲဒၣ်, တၢ်လၢနလိၣ်ဘၣ်ဒီးတဲပှၤယါ, နပမၤစၢၤလိာ်သးမ့ၢ်သ့ဒီး ပကမၤစၢၤလိာ်သးသ့နီၤ. တဲလိာ်သးတၢ်ယါခံယါခီ, ယါခံယါခီလီၤန့ၣ် တၢ်တဲလၢဖုတိာ်လ့ၤန့ၣ်, မၢဝဲဒၣ်ဖိမုၣ်ဖိခွါသ့ၣ်တဖၣ်န့ၣ် ဖီထီၣ်မ့ၤဖီထီၣ်ထံနီၤ. တုၤမ့ၢ်လၢဖိမုၣ်ဖိခွါသ့ၣ်တဖၣ် ဖီထီၣ်မ့ၤဖီထီၣ်ထံဝံၤဘျီန့ၣ်န့ၣ် အီၣ်သကိးမ့ၤတဲသကိးတၢ်ပှီၤပှီၤဘျီန့ၣ်, တၢ်တဲလၢမ့ၢ်ဖးဃိၣ်ဘီန့ၣ် ပှၤကွၢ်ဝဲဒၣ်ဖုတိာ်လ့ၤတဂၤအံၤန့ၣ်နီၤ, တမ့ၢ်ပှၤလၢအနီၢ်ဒိၣ်နီၢ်ထီဘၣ်နၤ ပှၤတခြဲးငဲးဖိလီၤနီၤ တဲဝဲဒၣ်. တၢ်တဲလၢဖုတိာ်လ့ၤတဂၤန့ၣ် မ့ၢ်ဝဲဒၣ်ပှၤ တမ့ၢ်ပှၤဒိၣ်ပှၤထီဘၣ်နီၤ, မ့ၢ်ပှၤတခြဲးငဲးဖိတဂၤလီၤနီၤ. ဖဲန့ၣ်န့ၣ် တခြဲးငဲးဖိန့ၣ် မၤသးဖျဲၣ်ဖျဲၣ်ဖိဆှါဆှါဖိယံၤနၤဧၢ, ဆံးဆံးဖိတိာ်တလံၤကွံာ်လီၤနီၤ, တၢ်တဲလၢတံၤတိာ်လ့ၤဂၤန့ၣ် ဖုတိာ်လ့ၤဂၤန့ၣ်. ဒီးဖဲန့ၣ်ဒုး ပှၤ ဖးဃိၣ်ဘီအပၢ်န့ၣ်တဲဖုဧၢ တဲဝဲဒၣ်, ယအဲၣ်ဒိးတဲညီနၤတၢ်တမံၤ တဲဝဲ. ဘၣ်မနုၤဃိလဲၣ်န့ၣ်နီၤ, ယဲဒၣ်အံၤန့ၣ် အိၣ်ယဲဒၣ်ဒီးယဖိခွါလၢမ့ၢ်ဝဲဒၣ်ဖးဃိၣ်ဘီန့ၣ် နသ့ၣ်ညါတ့ၢ်လီၤလၢညါခီန့ၣ် နလဲၤကွၢ်အိၣ်ဖျဲၣ်ဘၣ်အီၤဒ်နီၤ. ဒီးယသ့ၣ်ညါဒုးမးကါ နဖိခွါန့ၣ်, ဒီးအမိၢ်န့ၣ်မး တအိၣ်လၢၤယၤ, တအိၣ်လၢၤဘၣ်ဖးယံာ်လံ, လၢတၢ်ဆိးက့ဆါဘီမ့ၢ်ဘၣ်န့ၣ် တၢ်ညၣ်ဂိၢ်တၢ်ဆါသ့ၣ်ညါဘၣ်, ဒီးတသ့ၣ်ညါဘၣ်ဒီး အဝဲန့ၣ်ဒီး မ့ၢ်ဘၣ်တဲန့ၣ် ဆိးက့ဆါဘီဒီးလီၤသံလီၤဘီဒီးသံဝဲဒၣ်န့ၣ်အမိၢ်န့ၣ်, အိၣ်တ့ၢ်ဝဲဒၣ်ယဖိခွါတဂၤလီၤ. အဃိသတးန့ၣ် အဝဲဒၣ်န့ၣ် ဖုဧၢ, အဝဲန့ၣ်တၢ်သးစဲန့ၣ်ဒ်သိးညီနၤန့ၣ် တဲဝဲ, အဲၣ်ဒိးကွၢ်ကဆီန့ၣ် အဲၣ်ဒိးကွၢ်ကဆီယၤ, အဝဲန့ၣ်အဲၣ်ဒိးကွၢ်ကဆီန့ၣ် တမ့ၢ်အဲၣ်ဒိးကွၢ်ကဆီဒ်သိးကဆီယိယိဘၣ်ဖုတဲဝဲ, အဝဲန့ၣ်အဲၣ်ဒိးကွၢ်ဘၣ်သးကဆီလၢကဆီဖးဖးဒူၣ်နီၤ, ကဆီဖးလၢအဒူၣ်တလၢ, မ့ၢ်ဘၣ်တဲပှၤအကွၢ်ဘၣ်ကွၢ်ပှၤကွၢ်တဘူၣ်လၢၤဘၣ်ယၤန့ၣ်န့ၣ်, ဒီးဖုတိာ်လ့ၤတဲအီၤဒီး ဒီးမ့ၢ်အဲၣ်ဒိးကွၢ်ဒီးကွၢ်ယၤ နတၢ်လံၤဖိဧၢ တဲဝဲ, ဒီးတဲသကိးတၢ်ကန့ၣ်နံၣ်နူၤ, နံၣ်နူၤဝံၤဘျီန့ၣ် တၢ်တဲဝဲဒၣ်လၢဖးဃိၣ်ဘီန့ၣ်နီၤ ဖုတိာ်လ့ၤကိးဃီၤနၤဧၢ, တဲဒၣ်တၢ်လံၤဖိ, တဲဝဲဒၣ်နအဲၣ်ဒိးကွၢ်ကဆီနီၢ်ကီၢ်ဧါ တဲဝဲ. ကွၢ်ကဆီဒ်သိးဖုန့ၣ် တဲဝဲ, ဖုလၢညါကဒုးကွၢ်ကဆီနာ်က့ဒုးန့ၣ် အလၢ်လၢ်လၢ်မံၤတဖျၢၣ် တဲဝဲ. တခြဲးငဲးဖိတိာ်တလံၤကွံာ်နာ်က့န့ၣ် ကဆီဒူဖျဲၣ်ဒူဒူန့ၣ် နတအိၣ်လၢနဖုန့ၣ်, နဖုဃါထီၣ်သၢထံၣ်န့ၣ် ကဆီဖးမဲာ်လီၤမှဲလီၤ တဲဝဲ. တမီၣ်န့ၣ်ညါက့ၤ, ဖဲန့ၣ်ဘျီန့ၣ် တၢ်တဲလၢဖုတိာ်လ့ၤန့ၣ် ကွၢ်လီၤဝဲဒၣ်လၢဖးဃိၣ်ဘီအပၢ်မဲာ်န့ၣ် တဲဝဲဒၣ်တၢ်လံၤဖိဧၢ တဲဝဲဒၣ်, ဒီးနဲၣ်ဒိးလၢနဖိခွါဒီးကွၢ်ကဆီဒီး နဘၣ်သိၣ်လိအီၤသ့, ပှၤကွၢ်ကဆီန့ၣ် ပှၤဘၣ်ကွၢ်ကလဲၣ်ကလီၢ်ဒီး အထံၣ်ဘၣ်ကီကဆီဘျီဘျီဧါ. ဒီးထံၣ်ဘၣ်ဒုးထံၣ်ဘၣ်ဝဲန့ၣ် ဖုဘၣ်ဆၣ်သနာ်က့ဒုး ပှၤနၤနမ့ၢ်ဘၣ်ဖုဧၢ, နအိၣ်လၢမံၤတၢ်ပှၢ်တီၤန့ၣ်န့ၣ် နအိၣ်လၢသူၣ်ပှၢ်သးပှၢ်ကတီၢ်လံ. အယဲၢ် နတၢ်ဂ့ၤနတၢ်ဝါနီၤ, နတၢ်ဂ့ၤနတၢ်ဝါန့ၣ် ဟ့ၣ်လီၤက့ၤကွၢ်ဆူနလိၤဖိဖးဃိၣ်ဘီတစဲးတမှဲးမး တဲဝဲ. အဃိသတးန့ၣ်ဒီး နမံၤတၢ်ပှၢ်တီၤလံ နသးပှၢ်လံနီၤ ခဲန့ၣ် တလိၣ်ဘၣ်. ယကဟ့ၣ်လီၤဝဲဒၣ်နၤစ့နွံပီၢ်တဲဝဲ. ယကဟ့ၣ်လီၤဝဲဒၣ်နၤစ့နွံပီၢ်လၢနကမၤန့ၢ်ဝဲဒၣ်ယဖိခွါတၢ်ဂ့ၤတၢ်ဝါတမံၤမံၤသ့တဲဝဲ. ဒီးဖဲန့ၣ်ဘျီန့ၣ်နီၤ တၢ်တဲလၢဖုတိာ်လ့ၤန့ၣ် ဒုးကွၢ်လီၤဝဲဒၣ်လၢဖးဃိၣ်ဘီအပၢ်မဲာ်တဲဝဲဒၣ်ဒီး, မ့ၢ်ကန့ၣ်ဒုးဘၣ်ကွၢ်န့ၣ် နဖိခွါတၢ်အိၣ်သးတဘျးဒၣ် တဲဝဲဒၣ်. ဖဲန့ၣ်ဘျီန့ၣ်နီၤ တၢ်တဲလၢဖုတိာ်လ့ၤန့ၣ် ကွၢ်ဝဲဒၣ်ဖးဃိၣ်ဘီတၢ်န့ၣ် ဃဲဃဲနီၤ. တၢ်လၢဖးဃိၣ်ဘီတၢ်န့ၣ် မ့ၢ်ပှၤလၢပိာ်အတဲအါရံဘၣ်နီၤ, မ့ၢ်ပှၤသူၣ်ဂ့ၤသးဝါလီၤနီၤ. မ့ၢ်ပှၤမၤကစၢ်အီၣ်ကစု ပှၤအိၣ်မူယိာ်အိၣ်မူတီလီၤနၤဧၢပှၤန့ၣ်. ဒီးမ့ၢ်ဘၣ်တဲလၢတဲဝဲဒၣ် ဖုတိာ်လ့ၤန့ၣ် ထံၣ်ထီၣ်အီၤတဘျီဃီန့ၣ် ဖုတိာ်လ့ၤတဲအီၤမ့ၢ်ကန့ၣ်, တၢ်လံၤဖိဧၢ, ဟဲဃီၤကွၢ်ထံၣ်နီၤ တဲဝဲဒၣ် ဟဲဃီၤကွၢ်လၢဖုအိၣ်ဒံးနၤ. ဖဲဘျီဒီးဖးဃိၣ်ဘီန့ၣ်လဲၤဃီၤယၤ, လဲၤဃီၤတုၤလၢဖုတိာ်လ့ၤအိၣ်လီၤန့ၣ် ဖုတိာ်လ့ၤဒီးမ့ၢ်ကန့ၣ်န့ၣ် မၤန့ၢ်ဝဲဒၣ်နဖုန့ၣ်နီၤ, တဘျုးယါန့ၣ်နွံယါတဲဝဲ. ဒီးနပၢ်စ့နွံပီၢ်န့ၣ် ဟဲပာ်လီၤဖဲဖုမဲာ်ညါဖဲအံၤနီၤ, ဒီးသ့းနွံကိးတဲဝဲ. ပှၢ်နၤဧၢ, ဖးဃိၣ်ဘီဒီးအပၢ်ခံဂၤန့ၣ် ဃုသ့းလံနီၤ. တဘျုးယါနွံယါဒုးအိၣ်ညီညီလီၤ တဲဝဲဒၣ်, သ့းနွံကိးဒီးအိၣ်ညီညီအံၤလီၤနီၤ, ဒီးစ့နာ်က့နွံပီၢ်န့ၣ်အိၣ်ညီညီလီၤနီၤ. ဒီးဖဲန့ၣ်ဘျီန့ၣ် ဘၣ်တဲပနဲတၢ်သ့ၣ်မနုၤသ့ၣ်ဒုး လီၤက့ၤနီၤ, ဘၣ်ဆၣ်သနာ်က့တၢ်တဲဒၣ်လၢ ဖုတိာ်လ့ၤန့ၣ်နီၤ အဝဲဒၣ်န့ၣ် မ့ၢ်ပှၤတဂၤလၢသူၣ်အိၣ်သးအိၣ်တၢ်လီၤနီၤ. တကးဒံးဘၣ်န့ၣ် မ့ၢ်ပှၤလၢအသူၣ်ဂ့ၤသးဝါနီၤ. ဒီးအဝဲဒၣ်န့ၣ်န့ၣ် မ့ၢ်ဘၣ်တဲန့ၣ်နီၤ, ဘၣ်ဃးလၢအလံၤဖိအကစၢ်ဟံၣ်ဖိဃီဖိန့ၣ် မၤန့ၢ်ဝဲအဟံၣ်ဖိဃီဖိတၢ်န့ၣ် ဘၣ်ဃးလၢအဖိခွါတၢ်န့ၣ်ဒ် ဟ့ၣ်လီၤတၢ်ကိးဂၤဒဲးလီၤ တဲဝဲဒၣ် ဟ့ၣ်ဝဲဒၣ်အဖိခွါန့ၣ် ဒ်သိးတဂၤတမံၤတဂၤတမံၤ ကိးဒံနီၢ်ဂၤဒဲးလီၤနီၤ တဂၤတစဲးတဂၤတစဲးန့ၣ် တၢ်တဲလၢဖုတိၤလ့ၤအဖိခွါန့ၣ်နီၤ န့ၢ်ဝဲဒၣ်ကိးမံၤဒဲးလီၤနၤဧၢ. ဒီးဖဲန့ၣ်ဘျီန့ၣ်နီၤ ခဲခဲန့ၣ် ဖုတိၤလ့ၤန့ၣ် အကစၢ်သးပှၢ်လီၤ ဖဲန့ၣ်ဆၢကတီၢ်လၢ အဝဲဒၣ်ဖးဃိၣ်ဘီလဲၤလၢအအိၣ်ဆၢကတီၢ်န့ၣ် တၢ်တဲလၢဖးဃိၣ်ဘီန့ၣ် ဖုတိၤလ့ၤတဲအီၤဒ်အံၤ တၢ်လံၤဖိ မ့မ့ၢ်လၢဖုဒုး ဖုဟ့ၣ်နၤတၢ်လၢအလီၤတိၢ်လီၤဆီဒုးတအိၣ်ဘၣ်နီၤ ဖုကဟ့ၣ်ဝဲဒၣ်နၤ ဖုကဆဲးနၤ တၢ်တစဲးဒီးမှဲးလီၤ တဲဝဲဒၣ်. ဖုကဆဲးနၤမတၤလဲၣ်ဒီး ဖုတဲဖုတတဲနၤဘၣ် တဲဝဲ. ဘၣ်ဆၣ်သနာ်က့မုၢ်တနံၤလၢ နမ့ၢ်ပလၢၢ်ဘၣ်ဒီး နမ့ၢ်ထံၣ်ဘၣ်ဒီး နကသ့ၣ်ညါလၢဖုတၢ်ဂ့ၤတၢ်ဝါအိၣ်ထဲလဲၣ်န့ၣ်လီၤ တဲဝဲ. ဒီးဖဲန့ၣ်ဒုးပှၢ်ဖးဃိၣ်ဘီအပၢ်န့ၣ် ဆ့ၣ်နီၤလၢ ဟံၣ်တၢ်ကတၢၢ်ထံးတၢ်ကပၤန့ၣ် ကွၢ်ကၠိဝဲဒၣ်လၢ ဖုတိၤလ့ၤန့ၣ် ဆဲးန့ၢ်ဝဲဒၣ်အဖိခွါဖးဃိၣ်ဘီဒၣ်န့ၣ်နၤဧၢ. ဆဲးခီခီ ဂ့ၢ်ဂိၢ်ခီခီ ဆဲးခီခီ ပဒိးတၢ်ခီခီ ဆဲးခီခီ ထိးပှဲၢ်လီၤခီခီနီၤ. ဆဲးဆဲးန့ၢ်ဝဲဒၣ်မဲာ်တကွီၤပူၤ အမဲာ်သၣ်ချံ အနါဒ့ခံပူၤ အနါဒ့ခံ အထးခိၣ်ပူၤ အပျ့ၤ အကိာ်ဘိ အနၢ်ပူၤ အခိၣ်သၣ် စုဒ့ခီၣ်ဒ့ စုမ့ၢ်အချၢဃံ အစုနၢခီၣ်နၢ ဆဲးန့ၢ်ဝဲ ခီၣ်ညါသး စုညါသး ဆဲးန့ၢ်ဝဲ ဆဲးန့ၢ်ဝဲန့ၣ်နီၤ ဆဲးဝဲလၢအကွဲးလီၤ တဲဝဲဒၣ် တမ့ၢ်အဆဲးသူန့ၢ်ဝဲဒီတဂၤတမ့ၢ်ဘၣ်နီၤ. ဆဲးန့ၢ်ဝဲလၢအကွဲးလီၤ တဲဝဲဒၣ် ဖဲန့ၣ်ဆၢကတီၢ်န့ၣ်နီၤ ဖုတိၤလ့ၤဆဲးဝံၤဝဲဝံၤလီၢ်ခံန့ၣ် ဖုတိၤလ့ၤန့ၣ် တဲအီၤဒ်အံၤနီၤ တၢ်လံၤဖိ တဲဝဲဒၣ် နကွၢ်ဖုဒါဟိဝဲဒၣ်ကပၤန့ၣ်မ့ၢ် နကွၢ်မၤသးဒ်လဲၣ် နကွၢ်ဘၣ်ဂီၢ်လီၤယၤ တဲဝဲ. ဒီးဖးဃိၣ်ဘီတဲအီၤဒီး ဖုဒီးကွၢ်ဘၣ်ဂီၢ်လီၤမး နီၢ်မၢလီၤမး တဲဝဲဒၣ် ဒ်သိးမုၢ်ဆ့ၣ်မုၢ်ဂီၤဖုဒါလီၤမး တဲဝဲ. ဖဲန့ၣ်ဆၢကတီၢ်န့ၣ်နီၤ ဖးဃိၣ်ဘီန့ၣ်နီၤ ဖုတိၤလ့ၤတဲအီၤဒ်အံၤ တၢ်လံၤဖိ ပလီၢ်နသးနီၤ တဲဝဲဒၣ်. ဘၣ်ဃးလၢပှၤမိၢ်ဒၢဖိဆံးမ့ၢ်ဂ့ၤ ပှၤဖိသၣ်မ့ၢ်ဂ့ၤ ပှၤသးပှၢ်လၢပျိၢ်တကူန့ၣ် တဲဝဲဒၣ် နတဘၣ်ဃါတဂ့ၤ တဲဝဲ. နတဘၣ်ဃါအီၤတဂ့ၤ တဲဝဲဒၣ်. တိၢ်နီၣ်မ့ၢ်ဘၣ်နီၤ ဖုကတဲနၤ ပှၤဖိသၣ်နီၤ တဲဝဲ. ပှၤဖိသၣ် ပှၤမိၢ်ဒၢ ပှၤမိၢ်ဖိဆံး ပှၤသးပှၢ်လၢပျိၢ်တကူ ပှၤသးပှၢ်ပျိၢ်တကူဒ်န့ၣ် နတဘၣ်ဃါအီၤတဂ့ၤ တဲဝဲ. ဖဲန့ၣ်ဝံၤဘျီဒီး မ့ၢ်ဘၣ်တဲန့ၣ်ယၤ တၢ်တဲဝဲဒၣ်လၢ ဖုတိၤလ့ၤန့ၣ် ဟ့ၣ်လီၤဝဲဒၣ်ဖးဃိၣ်ဘီဒၣ်ဝံၤန့ၣ် မ့ၢ်ဘၣ်တဲဖးဃိၣ်ဘီပၢ်န့ၣ်နီၤ စံးဘျုးစံးဖှိၣ်ဝဲဒၣ်ဖုတိၤလ့ၤန့ၣ်ဒိၣ်မးနီၤ. ဖဲန့ၣ်ဘျီဒီး ဖးဃိၣ်ဘီန့ၣ် ဟဲက့ၤလၢကျဲန့ၣ် ဖးဃိၣ်ဘီန့ၣ် စံးဘျုးစံးဖှိၣ်ဝဲဒၣ်ဖုတိၤလ့ၤဒီးန့ၣ် တၢ်တဲတယံာ်တမီၢ်ယဘၣ်နၤဧၢ, ဖုတိၤလ့ၤန့ၣ်ဝဲန့ၣ်နီၤ ဟ့ၣ်လီၤဝဲဒၣ်တၢ်လၢဖးဃိၣ်ဘီတယံာ်တမီၢ်န့ၣ် ဖုတိၤလ့ၤဝဲန့ၣ် အသးသမူဟးထီၣ်လီၤသံလီၤ. အစ့နွံပီၢ်န့ၣ်မးတအီၣ်ဘၣ်ဝဲနီတဘးဘၣ်နီၤ. အစ့နွံပီၢ်န့ၣ် အီၣ်ဝဲမးတချုးနီတဘးဘၣ် အီၣ်ဝဲမးသးတတိၢ်ဒံးဘၣ်တဲဝဲ, ဒီးသးသမူန့ၣ်ဟးထီၣ်လီၤနီၤ. ဖဲန့ၣ်ဖးဃိၣ်ဘီန့ၣ် ဟဲဝဲဒၣ်လၢဖုတိၤလ့ၤအတၢ်သံနီၤ. ဟဲဝဲဒီးဖိပၢ်ခံဂၤန့ၣ် ဟဲဘျီဒီး မ့ၢ်ဘၣ်တဲတံၤဖုတိၤလ့ၤဒၣ်န့ၣ် အဟံၣ်ဖိဃီဖိအဖိခွါဒၣ်န့ၣ် နာ်က့န့ၣ် တဂၤတစဲးတဂၤတစဲးန့ၣ် ပြးလီၤတဲဝဲဒၣ်. စုဒ့ဘၣ်ကိးတစဲးန့ၣ် မှဲးန့ၣ် အူလီၤတထံၣ်ဃီန့ၣ် စုဒ့သွံၣ်ပတၢၢ်လီၤနီၤ ပှၤဒၣ်န့ၣ် အဖိအလံၤဒၣ်န့ၣ် မ့ၢ်ဘၣ်တဲခဲခဲအိၣ်ဒံးဧါဒီး တနီၤနီၤဒုးအိၣ်ဒံးနီၤ. မ့မ့ၢ်လၢဖုတဂၤဒီးအမံၤနီၢ်ကီၢ်လီၤနီၤ ဖုတိၤလ့ၤတဂၤအမံၤနီၢ်ကီၢ်လီၤနီၤ. အဖိအလံၤမ့ၢ်အိၣ်ဒီး မ့ၢ်ကနၣ်ဘၣ်ဖုးအံၤတၢ်လၢပျၢၤဒီး ကနီၣ်ဘၣ်ဝဲကသ့ၣ်ညါဝဲဒၣ်အပၢ်တဂၤအဂ့ၢ်အကျိၤလီၤနီၤ. ဒီးမ့ၢ်ဘၣ်တဲန့ၣ် တၢ်လၢဖးဃိၣ်ဘီတဂၤန့ၣ် အဝဲလဲၤပာ်လီၤဝဲဒၣ်ဖုဖးဒိၣ်လၢတၢ်ဟ့ၣ်လီၤတၢ်တဂၤန့ၣ် ဝံၤလီၢ်ခံန့ၣ် ဖးဃိၣ်ဘီန့ၣ်ယါ ဘၣ်တနံၤန့ၣ်နီၤ ဘၣ်တနံၤန့ၣ် တၢ်တဲလၢဖးဃိၣ်ဘီန့ၣ် အပၢ်နာ်က့နီၤ ဆိးက့ထီၣ်လီၤ တၢ်တဲဝဲဒၣ်. တုၤမ့ၢ်လၢအဝဲလဲၤဟံးဒၣ်ဝံၤဟဲက့ၤန့ၣ် အသရၣ်ဖးဒိၣ်သံလီၤ. ဒီးအဝဲဟဲက့ၤအိၣ်တယံာ်ဘၣ်နာ်က့န့ၣ် အပၢ်ဆိးက့ထီၣ်လီၤနီၤ တၢ်တဲဝဲဒၣ်. ဖးဃိၣ်ဘီအပၢ်န့ၣ် ဆိးက့ထီၣ်လီၤ. ဆိးက့ထီၣ်တယံာ်ဒီးမီၢ်န့ၣ်နီၤ သးသမူဟးထီၣ်ယံလီၤနီၤ. ပှၤတမီၢ်န့ၣ်ညါနီၤ ဖဲန့ၣ်ဘျီန့ၣ် ဖးဃိၣ်ဘီန့ၣ်နီၤ အိၣ်ဝဲတမုာ်လၢၤဘၣ်နီၤ လၢဟံၣ်ဖိဃီဖိဝဲန့ၣ် အိၣ်က့ၤတဂၤန့ၣ် အိၣ်တမုာ်လၢၤဘၣ်. တဘျီညါအံၤန့ၣ်နီၤ အဝဲဒၣ်န့ၣ် အပၢ်န့ၣ် အိၣ်စ့ၢ်ကီးဒီးအပၢ်န့ၣ် အိၣ်ဒီးဒီတဘ့ၣ်နီၤ တဲဝဲ ဒီဖဲမုၢ်ဆ့ၣ်မုၢ်ဂီၤပှၤကျီတၢ် ဖဲပှၤကၠီမုၢ်ပှၤကျီမုၢ်ဒီ အဒီတဘ့ၣ်နီၤ အပၢ်န့ၣ်. ဖဲန့ၣ်ဖးဃိၣ်ဘီန့ၣ် တုၤမ့ၢ်လၢအဝဲထံၣ်ထီၣ်ပၢ်ဒီဘ့ၣ်န့ၣ်ဒုးဒွးလၢ ဒီတဘ့ၣ်ဒုး မုာ်စုယၤ ကျီတၢ်မုာ်စုယၤ မ့ၢ်ကျီဘၣ်ညီကဆီခိၣ်ဒုး ကဆီတူၢ်ဝဲကပ့ၢ်ဝဲလဲၣ်တဲဝဲ. မ့ၢ်ကျီဘၣ်ညီကဆီခိၣ်ဧါ ကဆီကပၤကဆီဒုး မ့ၢ်ကျီဘၣ်ကဆီဒုးကမုာ်တဲဝဲ. ဒီးတၢ်တဲလၢအဒီတဘ့ၣ်န့ၣ် အကနူၤနာ်က့နီၤ အကနူၤန့ၣ်တီတီလီၤနီၤ. ဒီးဖဲန့ၣ်ဘျီန့ၣ် ဖးဃိၣ်ဘီန့ၣ်ဒုးဒွးလီၤသး သးသမူအိၣ်မူတစိၢ်တလီၢ်လီၤနီၤ. ဟီၣ်ခိၣ်အံၤတမ့ၢ်တၢ်ဂၢၢ်တၢ်ကျၢၤ ဟးအိၣ်မူတကၠိၢ်တလီၢ်လီၤ. ယကလဲၤကွၢ်ကဆီဒံးနၤ. ဖဲန့ၣ်ဘျီန့ၣ် ဖးဃိၣ်ဘီနၤကတဲာ်ကတီၤထီၣ်သးနီၤ ဝံထီၣ်အထၢၣ်ဝံထီၣ်အမီၢ်, ဝံထီၣ်တၢ်ဖိတၢ်လံၤလၢအအိၣ်ဒီးအီၤသ့ၣ်တဖၣ်န့ၣ်ဘျီန့ၣ် ဃိလီၤဝဲအဒၢးလီၤတဲဝဲဒၣ်. ဃိလီၤဝဲအဟံၣ်တဖျၢၣ်န့ၣ် ဃိလီၤပှီၤဝဲအဒၢးတဖျၢၣ်န့ၣ်လၢကၠီ ဖဲန့ၣ်ဘျီန့ၣ် အဝဲကၢထီၣ်ခံလွဲလီၤနီၤတဘျီညါအံၤန့ၣ် လဲၤလံ လဲၤတဆီတဆီတဆီ ဟဲတုၤဝဲဒၣ်လၢ တဲဝဲဒၣ်သဝီလၢ တံၤဂ့ၢ်ဃိအိၣ်တၢ်လီၢ်န့ၣ်, တၢ်တဲဝဲဒၣ်လၢအဝဲဖးဃိၣ်ဘီန့ၣ် ဟဲတုၤဝဲဒၣ်လၢတံၤဂ့ၢ်ဃိအဒၢးနီၤ, တၢ်လၢတံၤဂ့ၢ်ဃိတၢ်န့ၣ် အဒၢးန့ၣ်န့ၣ် တမ့ၢ်ယိယိဘၣ်နီၤ. ဟံၣ်ထီၣ်န့ၣ် ဟံၣ်ထူၣ်ထီၣ်န့ၣ်န့ၣ် တဲဝဲဒၣ်ပှၤတဲညါတထူၣ်န့ၣ် ဘၣ်တဖီၣ်ဟုတဖီၣ်ဟု, တၢ်ဟံၣ်ထီၣ်န့ၣ် တၢ်ကဆီတဝံၣ်ညါ ဟံၣ်ထူၣ်ထီၣ်န့ၣ်န့ၣ် အါယၤသံတဲဝဲဒၣ်, ဒီးဟံၣ်ထီၣ်န့ၣ် ဟံၣ်သ့ၣ်ဘၣ်ဂီၤဆူၣ်ကနၤနီၤ, ဒီးအိၣ်ဒီးဖိဒီးလံၤ အိၣ်ဒီးခ့ဒီးပှၤ အိၣ်ဒီးပျဲၢ်ဒီးဘီၣ်ဧဲ, တၢ်တဲလၢတံၤဂ့ၢ်ဃိတၢ်န့ၣ် ဒီးဖဲန့ၣ်ဘျီန့ၣ်ယါ, တၢ်တဲလၢဖးဃိၣ်ဘီန့ၣ် အဝဲဟဲတုၤလၢတံၤဂ့ၢ်ဃိဖဲဘျီန့ၣ် အဝဲန့ၣ်ဟဲထီၣ်လၢဒၢးပူၤပြံးခိၣ်ပြံးခံဂီၢ်ကဲဒၣ်, မဲာ်ခိၣ်မဲာ်ဆှးအံၤနီၤ ဒီးပှၤဖိဒီး အိၣ်ဒီးပှၤဖိမုၣ်ဒိၣ်ပိာ်မုၣ်ဂ့ၤဂ့ၤ မုၣ်ကနီၤဖိအိၣ်လွံၢ်ဂၤယဲၢ်ဂၤတဲဝဲဒၣ်, လၢတံၤဂ့ၢ်ဃိလၢဖါတံၢ်သထ့တၢ်အံၤန့ၣ်နီၤ, အိၣ်စ့ၢ်ကီးဝဲဒၣ်ဒီးအဖိမုၣ်လွံၢ်ဂၤယဲၢ်ဂၤနီၤ, ဒီးမ့ၢ်ဘၣ်တဲန့ၣ် တၢ်တဲဒီး ဖးဃိၣ်ဘီအဝဲဟဲတုၤလီၤန့ၣ် ပှၤသံကွၢ်လံနီၤ ဖိဒိၣ်ခွါဧၢ, နဲဒၣ်ဒုးနလီၤကီနဟဲဖဲန့ၣ် နအဲၣ်ဒိးမၤမတၤလဲၣ်. နတၢ်နကလဲၤဆူမဲာ်ညါ, လၢနတၢ်တီတၢ်ရဲၣ်တၢ်ကျဲၤလၢနကလဲၤဆူမဲာ်ညါအိၣ်ဒံးဧါ. ဖးဃိၣ်ဘီတဲဝဲဒ်အံၤနီၤ, ကွၢ်ထီၣ်ဝဲဒၣ်ဖါတံၢ်သထ့လၢတံၤဂ့ၢ်ဃိအမဲာ် တဲဝဲဒၣ်တံၤဧၢ တဲဝဲဒၣ် ယနၢ်ဟူဘၣ်သးလၢပှၤကညီတဲယၤ နကဆီဖါအိၣ်တဒုယၤ တဲဝဲ, လၢနကဆီဖါဖးဒူအိၣ်တဒုယၤ, ကဆီဖါဖးဒူလၢအမံၤလၢပှၤကိးန့ၢ်အမံၤ ယဟဲလၢသဝီပူၤန့ၣ် ပှၤကိးဝဲဒၣ်မံၤလၢဖးဝါမဲတဒုန့ၣ် တဲဝဲ ကဆီဖါဖးဒူဖးဝါမဲတဒုန့ၣ်န့ၣ် ပှၤကွၢ်န့ၢ်နၤအကွၢ်အိၣ်လံဧါ. ပှၢ်တံၤဂ့ၢ်ဃိန့ၣ်ဒုးကွၢ်လီၤညါအၢလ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 ၢ, တၢ်ဖိသၣ်တဂၤဒီး ဟဲကးညီလၢကဆီဖါဖးဝါမဲတဒုအံၤ အကွၢ်အိၣ်လံအခီန့ၣ်မ့ၢ် အကကဲညီကဆီတဒုန့ၣ်အကွၢ်ဃီဧါ. ဖဲဘျီဒီးတံၤဂ့ၢ်ဃိန့ၣ်တဲအီၤဒ်အံၤ တၢ်ဖိဒိၣ်ဧၢ, ဒီးနဟဲန့ၣ် နတၢ်တီလၢနကဟဲ နအဲၣ်ဒိးဟဲကွၢ်ကဆီဖါဖးဝါမဲတဒုန့ၣ် နအဲၣ်ဒိးဟဲကဲအကွၢ်ဧါ. ဒီးတံၤဧၢ တဲဝဲဒၣ် ပှၤကွၢ်မ့ၢ်တအိၣ်ဒံးဘၣ်ဒီး နမ့ၢ်ဟ့ၣ်ယၤအဘူးအလဲဖဲကြၢးကကီၢ်ဒီးယၤဒီး ယကကွၢ်ဝဲဒၣ်န့ၣ် တဲဝဲ ယကကွၢ်န့ၢ်နကဆီဖါတဒုအံၤ တဲဝဲ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် တံၤဂ့ၢ်ဃိတဲအီၤ ဖိဒိၣ်ခွါဧၢ, ဖါတံၢ်ကတဲနၤတၢ်ကတိၤတဖျၢၣ်လီၤ. တမ့ၢ်တၢ်မၢဆူၣ်နၤဘၣ်နီၤ တံၤတဲ. ဘၣ်ဃးလၢဖါတံၢ်ကဆီတဒုန့ၣ် ဖါတံၢ်ဘၣ်ရှဲတၢ်ဂ့ၢ်တၢ်ကျိၤအါမးလံ. ပှၤသံန့ၣ်နီၤနွံဂၤလံ. တကးဒံးဘၣ်န့ၣ် ဟးလူၤမၤသံပှၤကူပှၤကညီန့ၣ် အီၣ်ဒီးပှၤကူပှၤကညီန့ၣ်နီၤ လၢၢ်တဘျုး မၤသံဝဲချုးတဘျုးဂၤဒံး. အဃိသတးန့ၣ်ဒီး ဖါတံၢ်ကတဲနၤဒ်အံၤလီၤ. တမ့ၢ်တၢ်မၢဆူၣ်ဘၣ်. ဖါတံၢ်တမၢဆူၣ်နၤဘၣ်နီၤ. နမ့ၢ်အဲၣ်ဒိးကွၢ်နီၢ်ကီၢ်ဒီး နလဲၤကွၢ်သ့လီၤ. ဖါတံၢ်ကလဲၤ ဖါတံၢ်ကမၢဖါတံၢ်ပျဲၢ်လဲၤပျးယနၤ အိၣ်တၢ်ကဆီဖါတဒုန့ၣ် အိၣ်တၢ်လီၤ တဲဝဲ. ဒီးဖဲန့ၣ်ဘျီန့ၣ် ဖါဃိၣ်ဘီန့ၣ် တဲတံၤဧၢ နမ့ၢ်ဟ့ၣ်ယၤတၢ်မၤတခါအံၤသပှၢ်ကတၢၢ်န့ၣ် ယကကွၢ်န့ၢ်ဝဲဒၣ်နၤ နကဆီဖါတဒုအံၤဒံး တဲဝဲဒၣ်. ဒီးကန့ၣ်ဒီးကန့ၣ်ယၤ မ့ၢ်ဘၣ်တဲဖဲန့ၣ်ဘျီဒီး ဖါဃိၣ်ဘီန့ၣ် အဝဲန့ၣ်လဲၤမံဝဲဒၣ်ဖဲဖါတံၢ်သထ့ ဖါတံၢ်ဂ့ၢ်ဃိတဂၤန့ၣ်အဟံၣ်န့ၣ် အဝဲမံမုၢ်ဆ့ၣ်ထီၣ်ဘျီန့ၣ် အဝဲန့ၣ်ကျ့ထီၣ်အဒီတဘ့ၣ်န့ၣ်ဃဲ ဃဲနီၤ လၢဂီၤဂီၤန့ၣ် ကွၢ်စူၣ်ဒီးပှၤဖိမုၣ်ဂဲၤဆၢထၢၣ်ဖီမ့ၤဖီထံ သးဝံၣ်ဝံၣ်သူၣ်ဝံၣ်သးဆၢဒိထါဘှၢဘှၢနီၤ ဖါတံၢ်တံၤဂ့ၢ်ဃိအဖိမုၣ်ကျါန့ၣ် ဒိၣ်ပိာ်မုၣ်ဂ့ၤဒိၣ်မးနၤဧၢ တဲဝဲဒၣ်. တဂၤတဂၤန့ၣ်နီၤ ဒိၣ်ပိာ်မုၣ်ညါထီၣ်ထီမီမီ စလဲဒီးကးကးမီမီန့ၣ်နီၤ လီၤအဲၣ်လီၤကွံဒိၣ်ပိာ်မုၣ်တဂၤဂ့ၤ တဂၤဂ့ၤ ခိၣ်ဆူၣ်န့ၣ်ဒုး ဖးထီ တဲဝဲ. ဒိၣ်ပိာ်မုၣ်န့ၣ်နီၤ ဘိန့ၣ်ဘျၢရူၤ တဂၤကလၤတဂၤတဂၤန့ၣ် ဖဲန့ၣ်ဒုး ဖါဃိၣ်ဘီန့ၣ်ဒၣ် အဝဲဒိၣ်ပိာ်ခွါဖးဒိၣ်ဖးထီအံၤလီၤ တမ့ၢ် ပှၤပိာ်တံၤပိာ်ခွါလၢမၤသးကးငါကးငါကၢဘှၢကၢဘှၢဃးသံတရၢန့ၣ်တမ့ၢ်ဘၣ် တဲဝဲ. ဖါဃိၣ်ဘီန့ၣ် ဂဲၤဆၢထၢၣ်ကျ့အဒီတဘ့ၣ်န့ၣ် ဃဲဃဲ ဖိးပျဲဝဲအကနၣ်န့ၣ် ဃဲဃဲပှၢ် ဒီတဘ့ၣ်ဒုး ခိၣ်ဖှဲအကနၣ်ဒုးဖှဲယုၢ်နၤလံ ကဲလံနၤ ဆွံနုာ်ဝဲဒၣ်လၢအဒီကြီပူၤန့ၣ်ဃဲနီၤ တဘျီန့ၣ်န့ၣ် မုၢ်ဆ့ၣ်ထီၣ်ဘျီန့ၣ် အဝဲသ့ၣ်န့ၣ် ဘိၣ်ထီၣ်မ့ၤဘိၣ်ထီၣ်ထံအီၣ်မ့ၤအီထံဘျီန့ၣ် ပှၤ တံၤဂ့ၢ်ဃိန့ၣ် တဲဘၣ်ပှၤန့ၣ် တဲလၢပျဲၢ်ဖိသ့ၣ်ဧၢ တဲဝဲဒၣ် လဲၤပျးဝဲန့ၣ်ယၤဖိဒိၣ်ခွါတဂၤလၢကဆီဖါဖါဒူဖါဝါမဲဒုဒုန့ၣ် အိၣ်ဒၣ်လီၢ်ထံး မ့ၢ်လဲၤကွၢ်ဝဲလဲၤဒိးထီၣ်ဝဲခိၣ်ကန့ၢ်ဧါ မ့မ့ၢ်သုဝဲသ့ၣ်တဖၣ်ဒုး သုလဲၤဒိးအခိၣ်တန့ၢ်နီတဂၤဘၣ်အဃိန့ၣ်ဒီး သုလဲၤကွၢ်ဒီး သုလဲၤကွၢ်မးတဘူၣ်ဘၣ်နီၤ. အဃိန့ၣ်ဒုး လဲၤပျးန့ၢ်ယၤဖိဒိၣ်ခွါတဂၤအံၤ အဝဲန့ၣ်အဲၣ်ဒိးလဲၤကွၢ်ဘၣ်ဝဲ တဲဝဲ. ဖဲန့ၣ်ဘျီဒီးဘၣ်တဲလၢ ဖိဒိၣ်ခွါဖးဃိၣ်ဘီတဂၤန့ၣ်, စီၤဃိၣ်ဘီတဂၤဒီး အဝဲဒၣ်န့ၣ်လဲၤ ပိာ်ပှၤခံန့ၣ် ပှၤလဲၤပျးအီၤကျဲ ပှၤတဲအီၤ, အၢ ခွါဧၢနီၤ, ကဆီဖါတဒုဒုတဘျီညါဒုးလီၤမံၤထီၣ်ကယီကယီလံနၤဧၢ, နလဲၤကိးအမံၤဖးဝါမဲာ် ဖးဝါမဲာ်နၤ တကွၢ်နတအဲၣ်ဒိးကွၢ်နမဲာ်လၢၤဘၣ်နၤဧၢ. ဒီးနလဲၤလၢအခိၣ်န့ၣ် ဃၣ်နၤလၢအခံ, နလဲၤလၢအခံန့ၣ် ဃၣ်နၤလၢအခိၣ်ဒီး လူၤတငီၢ်လူၤ လူၤအ့ၣ်ထုး လူၤတငီၢ်လူၤဘျၢၣ်တံၢ် လူၤတီၢ်လူၤတပျံၤ လူၤတပျုၤတၢ်လီၤ တဲဝဲဒၣ်. အဃိန့ၣ် ခွါဧၢ, ပှၤတရၢၢ်န့ၣ်မး တဲဘၣ်ဝဲဒၣ်ဖးဃိၣ်ဘီန့ၣ် ခွါဧၢ တဲဝဲဒၣ်, ကျိၣ်စ့ဒု ကျိၣ်စ့ဒုန့ၣ်နီၤ နမ့ၢ်ဃုလၢအဂၤန့ၣ် ဘၣ်ဒီဒူၣ် မ့ၢ်ကဆီဖါတဒုဒုတလိၣ်လဲၤမၤဘူးတဂ့ၤ. ဖးဃိၣ်ဘီတဲအီၤ လဲၤပျးယၤ တဲဝဲဒၣ်. ဒီးပှၤလဲၤပျးဝဲအီၤန့ၣ်, တုၤမ့ၢ်လၢပှၤလဲၤပျးဝဲဒၣ်ဖးဃိၣ်ဘီလၢကဆီဖါတဒုဘျီန့ၣ်ယါနီၤ, ဖးဃိၣ်ဘီန့ၣ်လဲၤလီၤဃဲ ဃဲလၢကဆီဖါဒုန့ၣ် ခီၣ်ထံးလီၤန့ၣ်, ကဆီဖါဒုန့ၣ်န့ၣ် ကွၢ်ထံအီၤလီၤတဘျီညါနၤဧၢ. မ့မ့ၢ်လၢတဲဝဲတံၤဂ့ၢ်ဃိအပျဲၢ်ဖိလၢ ကဆီကွၢ်လၢအပှၤလၢအဂၤသၢဂၤလွံၢ်ဂၤအိၣ်လၢတၢ်ဖီခိၣ်န့ၣ်, လၢကစၢၢ်ဒီခိၣ်န့ၣ် ကွၢ်ကၠူလီၤ ကွၢ်ကၠူလီၤလၢသ့ၣ်ကပၤန့ၣ် ကွၢ်ကၠူလီၤဝဲကယီကယီနီၤ. တၢ်တဂၤဒုး ဖးဝါမဲကဆဲးသံဝဲနီၤ. ဖးဝါမဲကမၤအီၤဒ်လဲၣ်ဒၣ်အံၤဒုး. ဖဲန့ၣ်ဘျီဒီး မ့ၢ်ဘၣ်တဲလၢဖုၣ်န့ၣ်ယါ, တၢ်တဲဝဲဒၣ်လၢဖးဃိၣ်ဘီန့ၣ် လဲၤတုၤဖဲကဆီဒုဒုန့ၣ်ဘျီန့ၣ် တၢ်တဲကဆီဒုဒုန့ၣ်ယါ, မံနီၤန့ၣ်နီၤ, ကဆီဖါဒုန့ၣ်ကိးလီၤပြၢနၤ. လၢတဲဝဲဒၣ်ဖးဃိၣ်ဘီလဲၤထီၣ်လၢအခိၣ်တထံၣ်ဃီန့ၣ်နီၤ, ကဆီဖါဒုန့ၣ်ဂဲၤထီၣ်တထံၣ်ဃီန့ၣ်နီၤ, ဖးဃိၣ်ဘီန့ၣ် ဒိးထီၣ်အခိၣ်ဒီး ထုးထီၣ်က့ၤပျံၤ ထုးထီၣ်က့ၤဖီဒီး ကဆီဖါဒုန့ၣ် အကိာ်ကျိၣ်န့ၣ် ဟဲက့ၤထီၣ်လၢကစၢၢ်ကပၤန့ၣ်နီၤ, ကဆီဖါဒုန့ၣ် ကိာ်ကျိၣ်သီၣ်ကျၢၤကျၢၤ ဟဲက့ၤထီၣ်ဘှၢဘှၢနီၤ. အါ, ဖဲန့ၣ်ဘျီန့ၣ်ယါ, တၢ်တဲဝဲဒၣ်လၢမ့မ့ၢ်လၢတံၤဂ့ၢ်ဃိအပျဲၢ်လၢကဆီဖါ, ကဆီကွၢ်လၢအဂၤရၢၢ်န့ၣ်ဒုး ပျံၤထီၣ်ဖုးတၢ်ဒီးဝ့ၢ်ပှၤတဲပှၤရၤလးလ့ၣ်နီၤ. လဲၤလီၤတထံၣ်ဃီ ကဆီလီၤဂာ်လၢကဆီပျံၤအီၤ ကဆီယီၤကကၢ်ညီမုၢ်တၢ်အံၤ. ဒီးဖဲန့ၣ်ဘျီန့ၣ်နီၤ, တၢ်တဲလၢဖးဃိၣ်ဘီန့ၣ် ဟဲက့ၤတုၤလၢဟံၣ်န့ၣ်, ပှၤကၠီၣ်ထံသးဒီသဝီဖဲန့ၣ်ဘျီန့ၣ်, ပှၤဒီသဝီန့ၣ်ဖုးဘၣ်သးနီၤ, ပှၤတဲအ့ၣ်အ့ၣ် ကဆီဖါဖးဝါမဲတဒုဒၣ်, ပှၤကွၢ်အီၤ ပှၤလၢပှၤလဲၤကွၢ်အီၤဒ်သိး ဖိဒိၣ်ခွါတဂၤဒုး, ပှၤတထံၣ်ဘၣ်နီတဂၤဒံးဘၣ်နီၤ. ဒီးဖဲန့ၣ်ဘျီန့ၣ်, တၢ်တဲလၢတံၤဂ့ၢ်ဃိန့ၣ် တုၤမ့ၢ်လၢဖးဃိၣ်ဘီက့ၤတုၤလၢအဟံၣ်ခီၣ်ထံးဒီး ကဲတံၢ်ထီၣ်အကဆီတဒုန့ၣ်လၢတၢ်ကပၤဖဲန့ၣ်ဘျီန့ၣ်နီၤ, တံၤဂ့ၢ်ဃိန့ၣ် တဲအီၤ ဖိဒိၣ်ခွါဧၢ, ပှၤနထီၣ်ကဆီဒုန့ၣ်အဖီခိၣ်န့ၣ်, တဒူတဟ့နီတစဲးယါနီၤ. တဒူမး တဲဝဲဒၣ် တံၤနကဆီဖါဒုလၢယဂီၢ်တဒူဘၣ် တဲဝဲ. ဒီးဖဲန့ၣ်ဘျီန့ၣ်နီၤ, တံၤဂ့ၢ်ဃိတဲအီၤ ဖိဒိၣ်ဧၢ လဲၤဒုးလုၢ်န့ၢ်ကီၢ်ယၤဒီးအထံၣ်န့ၣ်, ပှၤကဆီဖါဒုတလုၢ်ဘၣ်ထံဘၣ်န့ၣ်ဖးယံာ်လံနီၤ. ဖဲန့ၣ်ဘျီန့ၣ်န့ၣ် တၢ်တဲလၢဖးဃိၣ်ဘီန့ၣ် လဲၤဒုးလုၢ်ဝဲဒၣ်ကဆီဖါဒု ဖးဝါမဲဒုန့ၣ်အထံၣ်န့ၣ်, လဲၤဒုးလုၢ်ဝဲထံ လဲၤဒုးလုၢ်ဝဲနိနီၤ မ့ၢ်ဘၣ်တဲန့ၣ်, တုၤမ့ၢ်လၢဟါလီၤခီလီၤန့ၣ် လဲၤပျဲလီၤအီၣ်ဝဲဒၣ်ဆၣ်တပျၢ်လၢ တဲဝဲယါမုၢ်ယါကျါဖဲန့ၣ်နီၤ. ဝၣ်မုၢ်ဝၣ်ကျါ ယါမုၢ်ယါကျါဖဲန့ၣ်ဒီး ပျဲလီၤအီၣ်ဝဲဒၣ်ဖဲန့ၣ်န့ၣ်, ဖဲန့ၣ်ဖးဃိၣ်ဘီန့ၣ် ဟဲက့ၤလၢအဟံၣ်နီၤ. ဟဲက့ၤလၢအဟံၣ်ဘၣ် ဟဲက့ၤဝဲဒၣ်လၢအသထ့လၢတံၤဂ့ၢ်ဃိဟံၣ်န့ၣ်, ဟဲက့ၤနီၤ ပှၤတဲအီၤ ဖိဒိၣ်ခွါဧၢ အီၣ်မ့ၤအီထံနီၤ. အဃိသတးန့ၣ်ဒီး တၢ်တဲဝဲဒၣ်ဖဲန့ၣ်န့ၣ် ဖးဃိၣ်ဘီန့ၣ် လဲၤကွၢ်ဟုၣ်ဝဲဒၣ်ကဆီတဒုန့ၣ် တနွံယါနီၤ, ဒီးသထ့န့ၣ်ကွၢ်ဟုၣ်အီၤနၤဧၢ, ပှၤဖိဒိၣ်ခွါတဂၤအံၤနီၤ, ဟဲကွၢ်ကဆီန့ၣ်တနွံလံဒီး မၢအီၣ်ဝဲန့ၢ်ကိးမံၤဒဲးလီၤနီၤ. အဃိသတးန့ၣ်ဒုး ကဆီဖါတဒုဒုး စးထီၣ်မုၢ်တနံၤညါဆူမဲာ်ညါဒုး ကဘၣ်လဲၤမၤသ့ၣ်လီၤနီၤ. ဖဲန့ၣ်ဘျီန့ၣ် တံၤဂ့ၢ်ဃိန့ၣ် လၢဟါလီၤခီန့ၣ် ကိးဃီၤဝဲဒၣ်ဖးဃိၣ်ဘီန့ၣ် တဲဖိဒိၣ်ခွါဧၢ, တဲဝဲဒၣ်, ဟဲလၢဖါတံၢ်အိၣ်တစဲးဖိနီၤ တဲဝဲဒၣ်. အၢ, ဒီး ဟဲဃီၤယၤနီၤ. ဒီးခံဂၤန့ၣ် တဲသကိးတၢ်နံၤနူၤ နံၤနူၤနီၤ, တဲသကိးတၢ်ဃဲဃဲဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, တံၤဂ့ၢ်ဃိန့ၣ် တဲအီၤဒ်အံၤ ဖိဒိၣ်ခွါဧၢနီၤ, ဆူမဲာ်ညါဒုး တသီခံသီန့ၣ်ဒုး နကဘၣ်လဲၤမၤသ့ၣ်လီၤ တဲဝဲ. နကဘၣ်လဲၤမၤသ့ၣ်ဒီး နကဘၣ်လဲၤကွဲဝဲဒၣ်ဒီး ကဆီဖါဖးဝါမဲန့ၣ်, ကဆီဖါဝဲန့ၣ်ဒုး ဒိၣ်ထီၣ်ဒီးဘၣ်မ့ၢ်ဘၣ်တဲန့ၣ် တီတီန့ၣ် ခဲခဲန့ၣ် အိၣ်ဒီးဂံၢ်အိၣ်ဒီးဘါနီၤ, နသူအီၤအမုာ်မဲာ်လီၤ တဲဝဲဒၣ်. ဒီးလဲၤယၤဖါတံၢ်နီၤ, နမ့ၢ်မၢယၤဒီး ယကလဲၤဝဲဒၣ်ယၤ, နဘၣ်ကိၢ်ဘၣ်ဂီၤတဂ့ၤနၤ. ဖဲန့ၣ်ဘျီန့ၣ်နီၤ ဖးဝါမဲတဒုန့ၣ်န့ၣ် မုၢ်ဆ့ၣ်ထီၣ်န့ၣ်နီၤ ဖးဃိၣ်ဘီန့ၣ် ဒိးထီၣ်အခိၣ်လီၤန့ၣ်, အါ, ပှၤကွဲဒီးပှၤတံၤကွၢ် ပှၤသကိးကဆီဖါန့ၣ် လဲၤညါလွံၢ်ဒုတဘျီဃီ. ဖဲန့ၣ်ဘျီန့ၣ်နီၤ တၢ်တဲလၢတံၤဂ့ၢ်ဃိန့ၣ် အဝဲန့ၣ် အကဆီဖါန့ၣ် အိၣ်ဃာ်လၢန့ၣ်ခံဒုသၢဒုလံနီၤ. လၢအမၤသ့ၣ်ညီနုၢ်လၢန့ၣ် အဲၣ်ဒိးပျဲအိၣ်ဘှံး ကအဲၣ်ဒိးဆီတလဲဝဲအလီၢ်အံၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲဖးဝါမဲဧါ, ဒီးကဆီဖါလၢအဂၤတရၢၢ်န့ၣ် လဲၤသၢဒုလွံၢ်ဒုလဲၤပီၣ်လိာ်သးခံနီၤ. လဲၤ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 ဘျီန့ၣ် ပှၤတၢ်တဲကဆီဖါဝါမဲတဒုန့ၣ် လါမ့ၢ်သံလါမ့ၢ်ပှဲၤန့ၣ် တညီဘၣ်နၤဧၢ ပှၤဖါန့ၣ် တၢ်တဲကဆီဖါဒ်သိးလၢ ဒ်သိး တၢ်ဝံတၢ်နါဒိးန့ၢ်လံနီၤ. လါမ့ၢ်သံန့ၣ်ယါ ပှၤဖိသၣ်ဟီၣ်လၢအလိၤနၤဧၢ, တဲဝဲဒၣ်, ပှၤဖိသၣ်ဟီၣ်လၢအလိၤ လါမ့ၢ်သံလါမ့ၢ်ပှဲၤန့ၣ် ပှၤဖိသၣ်မ့ၢ်တဟီၣ်န့ၣ် ပှၤတဲတၢ်သီ ပှၤဒိးအခိၣ် ပှၤတဲတၢ်သီနီၤ. ပှၤကလုၢ်သီၣ်ကထါသီၣ်နီၤ. ဖဲန့ၣ်ဘျီန့ၣ် တၢ်တဲလၢဖးဃိၣ်ဘီန့ၣ်နီၤ အဝဲန့ၣ် လါသံလါပှဲၤန့ၣ် မ့ၢ်ဘၣ်မၤတၢ်လၢမုၢ်နၤခီဆၢကတီၢ်န့ၣ် မ့ၢ်ဘၣ်မၢကဆီဖါဖးဝါမဲဒုန့ၣ် မၤတၢ်ဆၢကတီၢ်န့ၣ် ဘၣ်မၤလီၤနီၤ. ဘၣ်မနုၤဃိလဲၣ် တဲဝဲဒၣ် သ့ၣ်ဖးဒိၣ်သ့ၣ်ဖူသ့ၣ်တဖၣ်န့ၣ် တၢ်ဖူတဖူန့ၣ် တဘျီဘျီန့ၣ် ပှၤကဆီတွံၢ်ဖှိၣ်ဃာ်လံနီၤ. အဃိသတးဒီး ကဆီဖါသ့ၣ်တဖၣ်န့ၣ် ကဘၣ်ကၢဖှိၣ်လီၤဘူးလၢကျဲမုၢ်ဖးဒိၣ်ကပၤဒ်သိးလၢ ကဘၣ်တွံၢ်အီၣ်ဝဲကညီအဂီၢ်မ့ၢ်ဂ့ၤနီၤ. ဘၣ်ဖံးဘၣ်မၤတၢ်ဒီးမုၢ်ခံမုၢ်နၤသ့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ တၢ်တဲဝဲဒၣ်ဖဲန့ၣ်န့ၣ်. ဒီးဖဲန့ၣ်ဘျီန့ၣ်နီၤ တုၤမ့ၢ်လၢဖးဃိၣ်ဘီန့ၣ် ကနၣ်ဝဲကဆီဖါဒုဒုဒ်အံၤန့ၣ်နီၤ တၢ်ဘၣ်တမုာ်လၢၤဘၣ်နီၤ. တခီတဘျီန့ၣ် တၢ်ကလုၢ်ပှၤကတဲတၢ်ကလုၢ်သီၣ်လၢကဆီဂီၤကၢ်ခီၣ်ထံး ကဆီဂီၤကၢ်ကပီၤကပၤ ကဆီဂီၤကၢ်လိၤနီၤ ကဆီလိၤသ့ၣ် ပှၤဖိဒံဖိသၣ်ဟီၣ်သီၣ်နီၤ. ဖဲန့ၣ်ယံာ်ထီၣ်ယံာ်ထီၣ်န့ၣ် ဖးဃိၣ်ဘီန့ၣ် ဆိကမိၣ်လိာ်သးလီၤနီၤ. ကဆီဖါတဒုဒု ယကဘၣ်မၤဂ့ၤမၤဝါက့ၤအီၤနီၤ. ယကဘၣ်မၤဂ့ၤမၤဝါနၤလၢဘၣ်တနံၤန့ၣ် လၢမုၢ်ဆ့ၣ်ထီၣ်ဂီၤဂီၤနီၤ. မုၢ်ဆ့ၣ်ထီၣ်ဂီၤဂီၤန့ၣ် တဲဝဲဒၣ်ဖးဃိၣ်ဘီန့ၣ်နီၤ အဝဲချီထီၣ်ဖိဆံၣ်သၣ်တယီၤဘီနၤဧၢ. ချီထီၣ်ဖိဆံၣ်သၣ်တယီၤဘီဝံၤန့ၣ် ထုကဖၣ်သၢကမဲာ်ယဲနၤ တၢ်မူနီၢ်လီၤနၤဧၢပှၤန့ၣ်. တၢ်ဘၣ်မနုၤလဲၣ်န့ၣ် တၢ်လၢတဲဝဲဒၣ်ဖးဃိၣ်ဘီန့ၣ် အပၢ်န့ၣ်နီၤ လၢညါကၢန့ၣ် အဝဲန့ၣ် မ့ၢ်ပှ့ၤန့ၢ်အပၢ်ခိၣ်သၣ်ဒ်သိးဖိဆံၣ်သၣ်တယီၤဘီတခီတဘျီန့ၣ်န့ၣ် အိၣ်ဒီးတၢ်ဆိၣ်ဂ့ၤဆိၣ်ဝါနီၤ. အပၢ်မ့ၢ်ဖှူန့ၢ်အီၤမ့ၢ်ဂ့ၤ အဝဲမ့ၢ်ပှ့ၤန့ၢ်အပၢ်ခိၣ်မ့ၢ်ဂ့ၤ အပၢ်မ့ၢ်ပှ့ၤန့ၢ်အခိၣ်န့ၣ် အဝဲတိၢ်နီၣ်ဝဲဘၣ်နၤဧၢ အပၢ်တၢ်ဆိၣ်ဂ့ၤဆိၣ်ဝါနီၤ. ဖဲန့ၣ်ဖးဃိၣ်ဘီန့ၣ် အဝဲန့ၣ် မၤကဆှဲကဆှီ မ့ၢ်တဲာ်ချီထီၣ်ဖိဆံၣ်သၣ်တယီၤဘီလီၤန့ၣ် လဲၤဖှူန့ၢ်ဝဲဒၣ်လၢကဆီဖါလၢဂီၤဂီၤသီၣ်သီၣ်န့ၣ်နီၤ. လဲၤဖှူန့ၢ်ဝဲဒၣ်ကဆီဖါဖးဝါမဲဒုန့ၣ် အခိၣ်ဒီးဖိဆံၣ်သၣ်တယီၤဘီလီၤန့ၣ် ထုကဖၣ်သီၣ်ကမဲာ်ဒၣ်န့ၣ် ထုကဖၣ်ဝဲသီၣ်ကမဲာ်ဝဲဒၣ်လၢအဂ့ၤဂ့ၤဝါဝါအံၤလီၤနီၤ. ဒ်သိးတၢ်တဂ့ၤတၢ်တဝါသ့ၣ်တဖၣ်န့ၣ်နီၤ မ်သုတဒိးနၤလၢၤတဂ့ၤ မ်သုတမၤတံာ်တာ်နၤလၢၤတဂ့ၤ အကျဲမုၢ်န့ၣ် လဲၤကွံာ်ဒၣ်ဝဲ ဝဲန့ၣ်ယါနီၤ ဖးဃိၣ်ဘီန့ၣ် လဲၤမၤန့ၢ်အဖိဆံၣ်သၣ်တယီၤဘီကိးမုၢ်ဂီၤ ကိးမုၢ်ဂီၤ တုၤညါလၢလါကသံတနၤန့ၣ်နီၤ. လါကသံတနၤန့ၣ် မုၢ်ဆ့ၣ်ထီၣ်တၢ်တနၤနာ်က့န့ၣ် ဂီၤခီဂီၤဂီၤန့ၣ်နီၤ. တၢ်တဲအဝဲလဲၤမၤန့ၢ်ဝဲဒၣ်ကဆီဖါဖးဝါမဲဒီးဖိဆံၣ်သၣ်တယီၤဘီဒီးဃဲနီၤ. လဲၤထုကဖၣ်သီၣ်ကမဲာ်ယါန့ၣ် ကိးမုၢ်ဂီၤ ကိးမုၢ်ဂီၤ ဖဲန့ၣ်ဝံၤလီၢ်ခံန့ၣ်နီၤ လါမ့ၢ်ပှဲၤနာ်က့သ့ၣ်န့ၣ် ကဆီဖါဒုန့ၣ် တူၢ်ဘၣ်ဒ်သိးလၢဟိမုၢ်ဂဲၤမုၢ်နီၤ. ဒ်သိးတၢ်သူၣ်ခံးသးခံးလၢသးပူၤန့ၣ် ဒ်သိးတအိၣ်လၢၤယံၤဘၣ်. တကးဒံးဘၣ်ပှၤဖိသၣ်ဟီၣ်မုၢ်ဂ့ၤ, ပှၤကညီတဲတၢ်ကတုကလုၢ်သီၣ် ကတိၤတၢ်သီၣ်သ့ၣ်တဖၣ်န့ၣ် တအိၣ်လၢၤယံၤဘၣ်နီၤ. ဖဲန့ၣ်ဘျီန့ၣ် တၢ်တဲလၢဖးဝါမဲတဒုန့ၣ်နီၤ, နာ်က့ဒုဒူဒုဒူရၣ်နီၤ ကဆီဖါတဒုဒု, မ့တမ့ၢ်အကွၢ်လၢဖးဃိၣ်ဘီဘၣ်န့ၣ်န့ၣ် ပှၤထီၣ်လၢအလိၤတန့ၢ်နီတဂၤဘၣ်, ပှၤမၢအီၤတန့ၢ်နီတဂၤဘၣ် တကးဒံးဘၣ်န့ၣ်နီၤ. တၢ်တဲဝဲဘၣ်တနံၤန့ၣ်နီၤ, အဝဲကဆီဖါဖးဝါမဲန့ၣ် အကစၢ်လၢဖးဃိၣ်ဘီလဲၤအီၣ်မ့ၤနၤဧၢ နတဲဝဲ. အဝဲလဲၤအီၣ်မ့ၤဒီး လဲၤအီၣ်မ့ၤလၢထံကျိနံၤတစဲးဖိနီၤ. ဒီးကဆီဖါဖဲန့ၣ်ယါနီၤ, တစှၤဒုဘၣ်နၤ ပှၤကဲတံၢ်တဒု တဒုန့ၣ်နီၤ. ဒီးတဒုဒီးအိၣ်ဒီးအကွၢ်တဂၤခံဂၤ, ကဆီတဒုအိၣ်ဒီးအကွၢ်တဂၤခံဂၤနီၤ. တၢ်ပှၤမၤသ့ၣ်ယါန့ၣ် တနီၤနီၤဒီးကဘၣ်ပဲပျီတၢ်, တနီၤနီၤန့ၣ် ကဘၣ်ကၢထီၣ်စၢၤတၢ်, ကဘၣ်မၤယါန့ၣ် ပှၤဟ့ၣ်လီၤပှၤကညီန့ၣ်နီၤ. တၢ်တနံၤညါဒီး ဖးဝါမဲတဒုန့ၣ်န့ၣ်နီၤ အကစၢ်ကဲတံၢ်အီၤကျၢၤကျၢၤလီၤနီၤ. အကစၢ်ကဲတံၢ်ဒ်သိးအကစၢ်လၢဖးဃိၣ်ဘီန့ၣ် အကွၢ်န့ၣ်နီၤ, ကဲတံၢ်အီၤကျၢၤကျၢၤနီၤ. ဘၣ်ဆၣ်သနာ်က့ ကဆီဖါန့ၣ် လၢအဂၤခံဒုသၢဒုန့ၣ်နီၤ, ပှၤကဲတံၢ်အီၤတလီၤတံၢ်တလီၤဆဲးဘၣ်ခီဧါ တသ့ၣ်ညါဘၣ်နီၤ. ဖဲန့ၣ်ဘျီန့ၣ် ကဆီဖါလၢအဝဲခံဒုသၢဒုန့ၣ် ဟဲတငီၢ်တံၢ်ဝဲဒၣ်ဖးဝါမဲန့ၣ်, ပှၤကဆီတၢ်လၢကဆီဒု အ့ၣ်လိာ်သးတမ့ၢ်ယိယိဘၣ်နၤဧၢ ဒီပုၢ်ဒီဝဲၢ်သ့ၣ်နီၤ. မ့ၢ်တငီၢ်လိာ်သး မ့ၢ်ဘျၢၣ်လိာ်သး မ့ၢ်တဲလိာ်သးနီၤ. ဖဲန့ၣ်ဘျီဒုန့ၣ် ပှၤဖးဝါမဲတဒုန့ၣ် အပျံၤထီၣ်တဲာ်လီၤနီၤ. လၢဖးဝါမဲဒုန့ၣ် အပျံၤဒ်သိးပှၤကဲတံၢ်အီၤထးထီၣ်န့ၣ် ထီၣ်တဲာ်ဝဲန့ၣ်ဆၢကတီၢ်န့ၣ်ယါနီၤ. ပှၤတဘျီန့ၣ် ကဆီဖါသ့ၣ်တဖၣ်န့ၣ် နဲးလိာ်သးနီၤ, အ့ၣ်လိာ်သးဘျၢၣ်လိာ်သးနၤဧၢ, နကွၢ်ကွၢ်ဖဲတၢ်လီၢ်တၢ်ကျဲဖဲန့ၣ်န့ၣ် သ့ၣ်ဘျ့ၣ်ဝၣ်ဘျ့ၣ် သ့ၣ်လီၤရံးဝၣ်လီၤရံး, ပ ပှၤဒူဖိသဝီဖိမ့ၢ်ဂ့ၤ ပှၤမၤအီၣ်သ့ၣ်မၤအီၣ်ဝၣ်မ့ၢ်ဂ့ၤနီၤ, ပှၤမုၣ်လံၤမုၣ်ပှၢ် ပှၤဖုလံၤဖုပှၢ်သ့ၣ်တဖၣ်န့ၣ် ကၢထီၣ်ခံ စံၣ်တီၤခွံ စံၣ်တီၤခွါ စံၣ်တီၤမှံ စံၣ်တီၤကျီၤနီၤ. ဖဲန့ၣ်ဘျီဒုန့ၣ် ပှၤ မ့ၢ်ဘၣ်ဃးလၢ ဖးဝါမဲတဒုန့ၣ်န့ၣ်နီၤ က့ၤစံၣ်လီၤညါလၢကစၢၢ်ခီၣ်ထံးန့ၣ် ကစံၣ်လီၤညါတူတူတူန့ၣ် ဖးဃိဘီဒုကွၢ်ကၠိလီၤလံ တၢ်တဒုဒုဖးဝါမဲလီၤနီၤ. လၢဖးဝါမဲစံၣ်လီၤဖဲန့ၣ်ဒီး တဲဒၣ် တၢ်တဲလၢဖးဃိဘီန့ၣ် အီၣ်မ့ၤအီထံမးတချုးဒံးဘၣ်, တၢ်ခွ့လီၤအံၤလီၤ အီၣ်မ့ၤကလၢာ်မီခံမီန့ၣ် အဝဲတီဒီးအဒီတဘ့ၣ်လီၤလီၤနီၤ. လဲၤလီၤဘျီန့ၣ် ကဆီဖးလၢဝဲခံဒုသၢဒုန့ၣ် ဟဲစံၣ်လီၤလူၤဝဲဒၣ် တဲဝဲဒၣ်ကဆီဖးဝါမဲန့ၣ် ဖဲန့ၣ်ဖးဃိဘီဃးတထံၣ်န့ၣ် ကဆီဖးသၢဒုန့ၣ် တဲဝဲဒၣ် ဆၢထၢၣ်ညါဘျၢယုၢ်သၢဒုဒဲးန့ၣ် တသီၣ်တသဲအိၣ်ညါဂၢၢ်တပၢၢ်န့ၣ် တကၠိဖိလဲၣ် ပှၤဒူဖိသဝီဖိညါ ပှၤညါ ပှၤကွၢ်ကဆီအဂၤပှဲၤဂၤလဲၣ်, ပှၤကွၢ်ကဆီဖးပှဲၤဂၤ ပှၤကွၢ်ကဆီပှၤလဲၤမၤသ့ၣ်ပှဲၤဂၤလဲၣ်န့ၣ် ဆ့ၣ်နီၤညါကန့ၣ်တဂၤတဂၤပြးနီၤ. ဒ်သိးညီလၢဒ်သိးပှၤသးပ့ၤနီၣ်ဘၣ်သးန့ၣ် ပြးလီၤနီၤ. ဆ့ၣ်နီၤညါဂၢၢ်တပၢၢ်ကိးဒံနီၢ်ဒဲး တဲဝဲကဆီသၢဒုန့ၣ်နာ်က့န့ၣ် ဆၢထၢၣ်ညါဘျၢယုၢ်ဝဲန့ၣ် ဝံၤမးန့ၣ် တၢ်တဲလၢဖးဃိဘီန့ၣ် လဲၤလူၤဝဲဒၣ်ကဆီဖးဖးဝါမဲကိးဝဲန့ၣ်ဒီး ဖးဝါမဲဟဲက့ၤထီၣ်မးနီၤ. ဖးဃိဘီဃးဒီးသီတထံၣ်မးတဲဝဲဒၣ် ကဆီဖးရၢၢ်န့ၣ် နီၣ်ထီၣ်က့ၤအသးဒ် တဒုတဒုနီၤ. ပှၤကညီသ့ၣ်တဖၣ်နီၣ်ထီၣ်က့ၤသးပြးနီၤ. ပှၤဖုးသးလၢကၠီန့ၣ် ပှၤတဲအ့ဒီးဖဲမုၢ်ကၢၢ်ဒီးကၠီလီၤ, တၢ်ကဲထီၣ်က့ၤသးကၠီလီၤနီၤ. ပှၤတဲတၢ်ဘၣ်ဆၣ်သနာ်က့ ပှၤအိၣ်လၢကစၢၢ်ဒီခိၣ်တဂၤန့ၣ်ဧၢ ဖါတံၢ်အိၣ်လၢကစၢၢ်ဒီခိၣ်တဂၤန့ၣ် အကွၢ်ကၠိလီၤနီၤ. ကဆီဖးသၢဒုဒီး ဟဲစံၣ်လီၤညါ ကၠူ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 သၢဒုဒီး လၢဟဲလူၤကဆီဖးဖးဝါမဲတဒုန့ၣ်ဒီး ဖးဃိဘီဃးတထံၣ်န့ၣ် တၢ်ဖိသၣ်ဖိဒိၣ်ခွါတဂၤန့ၣ် ဃးတထံၣ်ဒီး ဆၢထၢၣ်အိၣ်ညါဘျၢယုၢ်ယါန့ၣ် တဒုတဒုသၢဒုန့ၣ် အိၣ်ညါတမီၢ်ဘၣ်နၤ, အိၣ်ညါဂၢၢ်တပၢၢ်န့ၣ် တဟိတဂဲၤန့ၣ် တဲဝဲ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဖါတံၢ်တဂၤန့ၣ် အဝဲန့ၣ် ဟဲစံၣ်လီၤညါ ထူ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  တုၤလီၤညါလၢတၢ်ခီၣ်ထံးန့ၣ် လၢပှၤမၤသ့ၣ်မၤဝၣ်အကျါန့ၣ်, ဒီးတဲဝဲဒၣ်ဒီး ကဆီမုၢ်ကၢၢ်ဖဲန့ၣ်သၢဒုဒီး ကဆီဖဲန့ၣ်ခံဒုသၢဒုဒီး ဆၢထၢၣ်ညါဘျၢယုၢ်လၢနၤ, ဖဲန့ၣ်ပျၢ်ဒီး ဖိဒိၣ်ခွါသ့ၣ် သကိးသ့ၣ် ခွါသ့ၣ် ဒီးဒိၣ်သ့ၣ်, ယတမ့ၢ်ဘၣ် သုတနီၣ်သုသးယၤ သုတထံၣ်ယၤမုၢ်ကၢၢ် ကဆီဖါသၢဒု ဆၢထၢၣ်ညါဘျၢယုၢ်ဖဲသုမဲာ်ညါန့ၣ် သုတထံၣ်အီၤ, အိၣ်ညါဖးယံာ်ညါဒီး ပှၤကၠီၣ်ထံသးလၢကၠီနၤ ပှၤတဲဒီး မ့ၢ်ဝဲလဲၣ်နၤ ပှၤတဲတမ့ၢ်ဘၣ်, မ့ၢ် ဖဲဖါတံၢ်တဂၤန့ၣ်ဒီး အဝဲထံၣ်ဝဲန့ၣ်နီၤ အသ့ၣ်ညါဝဲလီၤနၤ, ပှၤဖိဒိၣ်ခွါတၢ်လံၤခွါဖိတဂၤန့ၣ်နီၤ, ပှၤဝဲန့ၣ်ဒုးတမ့ၢ်ပှၤကလီကလၤယံၢ်ဘၣ်နၤဧၢ, ဒိၣ်ပိာ်ခွါဒီးဖးဒိၣ်ဖးထီဒီးဒိၣ်ပိာ်ခွါန့ၣ်နီၤ, ပှၤအံၤတဆိဘၣ်နၤ ကွၢ်ကဆီဖါတဒုအံၤမး ကွၢ်ဝဲဘူၣ်ဒံးနီၤ, လၢညါကၢကဆီဖါတဒုအံၤန့ၣ် ဟဲမၤသံဝဲဒၣ်ကွၢ်ဖဲန့ၣ်ယဲၢ်ဂၤညါနီၤ, အဃိသတးန့ၣ်ဒီး မ့ၢ်ဘၣ်တဲန့ၣ် ကဆီဖါတဒုန့ၣ် ပှၤသ့ၣ်ညါဂ့ၢ်ကိးဒံနီၢ်ဒဲးလၢပှၤပျံၤအီၤန့ၣ်လီၤနီၤ. ဖါတံၢ်တဂၤန့ၣ် ဘၣ်တဟါန့ၣ် အဝဲလဲၤလီၤဝဲဒၣ်ဆိ တဲဝဲဒၣ်ဖးဃိဘီအိၣ်တၢ်လီၢ်တတီၤန့ၣ်, တၢ်လၢပှၤမၤသ့ၣ်န့ၣ်နီၤ, အိၣ်ဂၤတီၤဂၤတီၤဂၤတီၤ ဒီးအကဆီနၤလၢနကဆီနလီၢ် နဲယၤလၢယကဆီဒီးယကဆီယလီၢ်, အိၣ်ဂၤတီၤဂၤတီၤန့ၣ်, ဒီးဖဲန့ၣ်ဘျီန့ၣ်နီၤ တၢ်တဲလၢဖးဃိဘီန့ၣ် အဝဲအိၣ်တတီၤန့ၣ် အိၣ်ဝဲဒၣ်ဒီးအသထ့လၢမ့ၢ်ဝဲဒၣ်တံၤဂ့ၢ်ဃိ အပျဲၢ်ခံဂၤသၢဂၤက့ အိၣ်သကိးဖဲန့ၣ် အဝဲသ့ၣ်အိၣ်တဖှဲးယဲ တ့ထီၣ်ဒီးကဆီဒဲဖဲန့ၣ်တဖျၢၣ်နီၤ, ဒီးမၤသ့ၣ်ဝဲန့ၣ် မုၢ်ခံမုၢ်ဟါလီၤဒီးအိၣ်ဘှံးအိၣ်သါနီၤ. ဘၣ်ဆၣ်သနာ်က့ ဖါတံၢ်တဂၤန့ၣ် ဘၣ်တဟါန့ၣ် အဝဲဟဲလီၤဆိ တဲဝဲဒၣ်ဖးဃိဘီန့ၣ် တဲဝဲဒၣ်, တၢ်ဖိဒိၣ်ဧၢနီၤ, ဘၣ်တနံၤန့ၣ်မ့ၢ် နဃါကဆီဖါသၢဒုန့ၣ် အိၣ်ညါဘျၢယုၢ် ဆၢထၢၣ်ညါဘျၢယုၢ်လၢဖဲန့ၣ်န့ၣ်, ဒီးယကွၢ်တဟူးတဂဲၤလၢၤဘၣ်ခါန့ၣ် ယကၠီၣ်ထံညီသးအံၤလဲၣ် ဖိဒိၣ်ခွါဧၢ နတၢ်အံၤ တမ့ၢ်ကီးဘၣ် ဖါတံၢ်ဧၢ, ဖးဃိဘီတဲအီၤ တမ့ၢ်ကီးဘၣ် ဖါတံၢ်ဧၢ, အမ့ၢ်ဖိဒိၣ်ခွါဧၢ, ယကွၢ်စူၣ်လီၤလၢယအိၣ်လၢကစၢၢ်ဒီခိၣ်န့ၣ် ယကွၢ်စူၣ်လီၤဒီးတုၤလၢ ယဟဲလီၤစံၣ်လီၤန့ၣ် ယဟဲစံၣ်လီၤတုၤဒီး နဟဲက့ၤထီၣ်တုၤဒီးကဆီတရၢၣ်န့ၣ် နဃါတၢ်သီဒံးထံၣ်ဧါ, ဒီးကဆီတရၢၣ်န့ၣ် ဟိးထီၣ်က့ၤတဒုတဒုန့ၣ် မ့ၢ်ဘၣ် ဖါတံၢ်ဧၢ တမ့ၢ်ဘၣ်နၤ. ဘၣ်ဆၣ်သနာ်က့နီၤ ဖးဃိဘီအသကိးဖိလၢပှၤကွၢ်ကဆီဒီးအီၤသ့ၣ်တဖၣ်န့ၣ်န့ၣ် ပှၤကွၢ်ထံဝဲဒၣ်ဖးဃိဘီတဂၤတဘျီတဘျီန့ၣ် ပှၤတဂၤအံၤန့ၣ်နီၤ အိၣ်မူညါယိယိဖိ အိၣ်မူညါဂၢၢ်ဂၢၢ်ဖိ အိၣ်မူညါစဲစဲဖိလီၤနီၤ ပှၤအံၤ. ဒီးဖဲန့ၣ်ဘျီန့ၣ်နီၤ အဝဲန့ၣ်တဆိၣ်တၢ်ထုးတၢ်ဘၣ်နီၤ, တၢ်တဲလၢဖးဃိဘီတဂၤန့ၣ် တမ့ၢ်ပှၤလၢဆိၣ်တၢ်ထုးတၢ်ဘၣ်, ဒီးတမ့ၢ်စ့ၢ်ကီးပှၤကလုၢ်အါကထါအါလၢတဲညီတၢ်ပြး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 အံၤန့ၣ်ဒုးတမ့ၢ်ဘၣ်နီၤ. နမ့ၢ်တဲတၢ်ဒုးတဲတၢ်ဒီးနၤအံၤလီၤ, အတၢ်တဲတၢ်ဒီးနၤမ့ၢ်တအိၣ်ဘၣ်ဒီးတတဲတၢ်ဒီးနၤယံၢ်ဝဲကန့ၣ် ပှၤကညီကန့ၣ်တကလုာ်န့ၣ်မး နမ့ၢ်တဲတၢ်ဒီးတဲတၢ်နၤပြးပြးလီၤ, ဘၣ်ဆၣ်သနာ်က့န့ၣ် နမ့ၢ်တတဲတၢ်ဒီးဘၣ်ဒီး အဝဲကွၢ်နၤတဘျီတဘျီန့ၣ်မး ကန့ၣ်ပှၤကညီကန့ၣ်တရၢၢ်န့ၣ်. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် ဖးဃိဘီန့ၣ်နီၤ ဘၣ်တဟါန့ၣ် လၢပှၤကဆီဝဲတကျးန့ၣ် အကစၢ်နၤဧၢ, သးတမုာ်ဘၣ်နၤ တဲဝဲဒၣ်, အီသံးအီသံးအီမ့ၤနီၤ, အီသံးအီမ့ၤ တၢ်လၢပှၤလဲၤမၤကသ့ၣ် ပှၤလဲၤမၤသ့ၣ်မၤဝၣ်အလီၢ် ပှၤလဲၤကွၢ်ကဆီလီၢ်န့ၣ်, ပှၤဆါအီသံး ပှၤဆါအီမ့ၤအါအံၤနီၤ တၢ်လီၢ်ရၢၢ်န့ၣ်, တကးဒံးဘၣ်န့ၣ်နီၤ တၢ်ဝဲနၢ်နၢ်ဘၣ်လၢကျိၣ်အါစ့အါကျါအံၤနီၤ တၢ်လီၢ်ရၢၢ်န့ၣ် အဃိန့ၣ်သးန့ၣ်ဒီး မ့ၢ်ဘၣ်တဲ ပှၤမၤသ့ၣ်တနံၤတနံၤန့ၣ် ပှၤဟ့ၣ်စ့ဆံးအါလဲၣ်ဆံးအါလဲၣ်န့ၣ် ဘၣ်ဖၠးမၠးလိာ်သး ဟ့ၣ်လီၤလိာ်သး, ပှၤကညီတဂၤဒီးတဂၤန့ၣ်နီၤ မ့ၢ်ဘၣ်တဲန့ၣ် ကသူပှ့ၤယၤ တၢ်အီၣ်ပှ့ၤယၤ ပှ့ၤအီသံး ပှ့ၤယၤ တၢ်အီၣ်ပှ့ၤန့ၣ်, မ့ၢ်ဘၣ်တဲန့ၣ်နီၤ တနံၤဒီးတနံၤန့ၣ် အီက့လီၤနီၤ. ဘၣ်ဆၣ်သနာ်က့န့ၣ် ဒိးသန့ၤထီၣ်သးလၢ နသ့ၣ်ခိၣ်သ့ၣ်တဖၣ်နီၤ. နသ့ၣ်ခိၣ်သ့ၣ်တဖၣ်န့ၣ်ဒုး ဒ်သိးမ့ၢ်ဟ့ၣ်လီၤနၤကျိၣ်ဟ့ၣ်လီၤနၤစ့ ကလၢနကသူအီၣ်နကစွဲအီၣ်တနံၤဂီၢ်တနံၤဂီၢ်န့ၣ်ဒုး နအီၣ်ဘၣ်မးမးလီၤနီၤ. ဒီးဘၣ်တဟါန့ၣ်န့ၣ် ပှၤတဲဝဲလၢပှၤကွၢ်ကဆီလၢအဂၤတဖှဲးန့ၣ်နၤဧၢ, ပှၤမူၤထီၣ်လံ, မူၤထီၣ်လံဘျီန့ၣ်နီၤ မ့ၢ်ဘၣ်တဲန့ၣ် အဝဲသ့ၣ်န့ၣ် ဟဲလီၤဝဲဒၣ်ဆူတဲဝဲဒၣ် ဖးဃိၣ်ဘီအဝဲသ့ၣ်ကဆီဒဲအိၣ်ဒၣ်အလီၢ်န့ၣ်နီၤ. ပှၤတဖှဲးန့ၣ်ဒုးဟဲလီၤန့ၣ် တမ့ၢ်ဟဲလီၤဂ့ၤဟဲလီၤဝါဘၣ်နၤဧၢ. ဟဲလီၤတဂၤတဂၤန့ၣ် နးဖးထီဂၤဘ့ၣ်ဂၤဘ့ၣ်ဒီးကဆီ အနးဖးထီန့ၣ်မး ကၠီဒီးနးဖးထီဂၤဘ့ၣ်ဂၤဘ့ၣ်, ဟဲလီၤဘျီန့ၣ်ယၤ, တဲဝဲဒၣ်ဟဲဃုထီၣ်တၢ်အ့ၣ်လိာ်ဆိးက့ဖးညါန့ၣ်, ဟဲဃ့ဘူၣ်ဟဲကိးဃါတၢ် ဟဲဃ့ဘူၣ်လီၤတၢ်တဂၤတဂၤနီၤ. ဟဲဃ့ဘူၣ်လီၤဒၣ်ဖးဃိၣ်ဘီမ့ၢ်ဂ့ၤ, ဟဲဃ့ဘူၣ်လီၤဒၣ် ကယဲၢ်မ့ၢ်တံၤဂ့ၢ်ဃိအပျဲၢ်ဖိသ့ၣ်တဖၣ်လၢ အပှၤလဲၤကွၢ်ကဆီကွၢ်သ့ၣ်တဖၣ်န့ၣ် ဃုဂၤနွံဂၤန့ၣ် ဃိးဂၤခွံဂၤ 10 ဂၤဧၢန့ၣ်မး, ဟဲလၢဃ့ဘူၣ်လီၤဒၣ်န့ၣ် လၢအဝဲတဖှဲးန့ၣ် ဟဲဃ့ဘူၣ်ဒၣ်ယံာ်ထီၣ်ယံာ်ထီၣ်လီၤန့ၣ် ဖးဃိၣ်ဘီတဲအီၤနီၤ ခဲမုၢ်ဆ့ၣ်န့ၣ်နီၤ ဝံသးစူၤလီၤ တံၤဖိသကိးဖိသ့ၣ်ဧၢနီၤ ဝံသးစူၤလီၤ ခဲမုၢ်ဆ့ၣ်ကၢန့ၣ်နီၤ ပတၢ်ရဲၣ်တၢ်ကျဲၤ ပတၢ်လဲၤတၢ်က့ၤ တၢ်ဖံးတၢ်မၤ ပကဘၣ်ဂဲၤဆၢထၢၣ်ဂီၤ ပကဘၣ်လဲၤကွၢ်အံၤ ပကဆီဂီၤနီၤ တဲဝဲဒၣ်. တဘၣ်ဟဲသီၣ် တဘၣ်ဟဲသဲ တဘၣ်ဟဲထူၣ်ဟဲကဘၣ်တဘၢဘၢရံၤမး တဲဝဲဒၣ် တံၤဖိသကိးဖိသ့ၣ် ဝံသးစူၤလီၤ တဲဝဲဒၣ်. အဃိသတးန့ၣ်ဒီး တဘၣ်သူၣ်ဂဲၤဖးခူဒီး တဘၣ်ဟဲကိးဃါဂီၤပှၤတဘၢဘၢအံၤတဂ့ၤ. ပမံတန့ၢ်ပဂဲၤတန့ၢ်ယ့ၢ်ဘၣ် တဲဝဲ. ဒီးဖဲန့ၣ်ဆၢကတီၢ်ဘျီန့ၣ်ယၤနီၤ လၢအဝဲတဖှဲးန့ၣ်ဒုးန့ၣ် အံၤ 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 လီၤဂာ်မ့ၢ်လၢဖးဃိၣ်ဘီတဲဒၣ်ယၤန့ၣ် ဝံၤလီၤလီၤ လီၤဂာ်လၢပှၤလဲၤမၤသူၣ်ဂဲၤ ပှၤလဲၤမၤသးပှံၢ်ထီၣ်သးန့ၣ် ဘျီညါန့ၣ်နီၤ ပှၤကွံာ်ထီၣ်လၢကွံာ်ထီၣ်လၢကွံာ်ဖုဒၣ်ကပၤဒီးလၢၢ်ဒီးလ့န့ၣ် သီၣ်ညါဘူၣ်ဘၣ် ဘူၣ်ဘၣ် တပျၢ်လီၤန့ၣ် ဖးဃိၣ်ဘီန့ၣ် တဲဘၣ်သကိးဖိသ့ၣ်တဖၣ်န့ၣ် တဲဝဲဒၣ် တံၤဖိသကိးဖိသ့ၣ်ဧၢ, တဘၣ်မၤဆၢပှၤတဒူၣ်န့ၣ်တဂ့ၤ တဲဝဲဒၣ်. ဘၣ်လုၢ်အီၣ်ဟံၣ်ဖိဃီဖိ ဘၣ်လုၢ်အီၣ်သးသမူန့ၣ် နးနးကျ့ၤကျ့ၤယ့ၢ်လီၤနီၤ. အဃိသတးန့ၣ်ဒီး သုသ့ၣ်ညါလီၤနီၤ, သုဝဲသ့ၣ်နာ်က့ သုအိၣ်ဒီးသုဟံၣ်သုဃီနီၤ. မ့မ့ၢ်ယၤဒီး ဆီဖါတဘိပှ့ၤလီၤ, ဖါတံၢ်သ့ၣ်ဧၢ, ကၠီသ့ၣ်ဧၢနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီဒီး ပှၤအါဒံအါဂၤန့ၣ် ပှၤကနၣ်ဝဲဒၣ်ဖဲဖးဃိၣ်ဘီကလုၢ်န့ၣ် တၢ်ဝဲကဲပှၤညါဘီၣ်ကတၢၢ်လီၤနီၤ. ညါဘီၣ်ကတၢၢ်န့ၣ် နီၢ်ဒိၣ်ကတၢၢ်လီၤ တဲဝဲဒၣ်ဖဲန့ၣ်အကျါန့ၣ်. ဒီးဖဲန့ၣ်ပှၤကနၣ်န့ၣ် ပှၤကနၣ်ယံာ်ထီၣ်ယံာ်ထီၣ်လီၤဒီး ပှၢ်ဖါတံၢ်အိၣ်ဒီးတဲဝဲဒၣ် ဖိဒိၣ်ခွါဧၢနီၤ, တၢ်ခါဒုးပမံန့ၢ်လၢၤဝဲလဲၣ်, ပှၤကွံာ်ပသ့ၣ်ပဒၢးကပၤဒီးလၢညါဘူၣ်ဘၣ်ဘူၣ်မၤယါလဲၤလိာ်ဟါဒုးမံန့ၢ်လၢၤဘၣ် ဖိဒိၣ်ခွါဧၢ. ခဲမုၢ်ဆ့ၣ်န့ၣ် ဖါတံၢ်ကဘၣ်ဂဲၤထၢၣ်ဂီၤ, ပကဘၣ်ဂဲၤထၢၣ်ဂီၤဒီး ပမံန့ၢ်လၢၤဝဲလဲၣ် တၢ်ခါဒုး. တကၠိဖိလီၤနၤဧၢ, ဖးဃိၣ်ဘီန့ၣ်ဒုး ပှၢ်အဝဲန့ၣ်နီၤ ကိၢ်လိာ်ထီၣ်လံနီၤ. ကိၢ်လိာ်ထီၣ်ဘျီန့ၣ်နီၤ ဖးဃိၣ်ဘီန့ၣ် တဲဘၣ်ဖါတံၢ်တၢ်န့ၣ် တဲတံၢ်ဧၢနီၤ, တဘၣ်တဲဆၢဒံးတဂ့ၤနီၤ. ပခိးကနၣ်က့ၤတကၠိဖိဒံးယၤ, တကၠိဖိဒီးပခိးကနၣ်တကၠိဖိလီၤ. မ့ၢ်ကွံာ်ဒံးပဒၢးကပၤ မ့ၢ်အါန့ၢ်ဒီးဆူမဲာ်ညါယဲၢ်ထံၣ်ဒီး ဖိဒိၣ်ခွါကလဲၤလီၤထံၣ်တဲဝဲ. ခိးကွၢ်ဟုၣ်ဖိဒိၣ်လၢတၢ်ကပၤန့ၣ်ဘၣ်လီၤ. တကၠိဖိယၤနီၤ ပှၤကွံာ်ဒီးလၢၢ်န့ၣ် ယဲၢ်ထံၣ်ကးဝဲသ့ၣ်အသီၣ်ညါဘူၣ်ဘၣ်. တဲဝဲဒၣ်အဝဲသ့ၣ်အမံကဆီဒဲတဖျၢၣ်န့ၣ်ယၤ အဃီသ့ၣ်တဖၣ်န့ၣ်နီၤ ပှၤကွံာ်ဒီးလၢၢ်တဖၣ်ညါန့ၣ် ဃီရၢၢ်န့ၣ်တုၤလၢဃီရၢၢ်န့ၣ်ကၢ်န့ၣ်. ဖဲန့ၣ်န့ၣ် ဖးဃိၣ်ဘီန့ၣ် တဲဘၣ်ဝဲဒၣ် အဖါတံၢ်, ဖါတံၢ်လၢဟဲကဆီကွၢ်တဖှဲးလၢအဝဲသ့ၣ်အဖှဲးကျါန့ၣ်, တဲတံၢ်ဧၢ ယကလဲၤလီၤလီၤ တဲဝဲဒၣ်. ယကလဲၤမၤမံဝဲတဂၤခံဂၤဒ်တဘၢဘၢန့ၣ်ဧါ, သီၣ်ကထူၣ်သီၣ်ကထီဒီးတၢ်သီၣ်တဘၢဘၢဒီး ပကနၣ်တကဲကနၣ်တကီလၢၤဘၣ်, ပတဲအီၤလၢအမုာ်လံဒီး တကနၣ်ပှၤလဲၣ်နၤ. ဖါတံၢ်ခံဂၤသၢဂၤန့ၣ်ဒီး မ့ၢ်ဘၣ်တဲန့ၣ်နီၤ, ပှၤတဖှဲးဃီဒီး အဝဲဖးဃိၣ်ဘီဖှဲးန့ၣ်ယၤ, တဲဖိဒိၣ်ခွါလီၤ တဲဝဲဒၣ် လဲၤယါထံၣ်, မံကတန့ၢ်ဂဲၤကတန့ၢ်လၢၤဘၣ် သီၣ်ကထူၣ်ကထီတဘၢဘၢန့ၣ် လဲၤယါထံၣ်ဖိဒိၣ်ခွါဧၢ, တဲဝဲ. တၢ်န့ၣ်ခီ ဖဲန့ၣ်လီၤဖးဃိၣ်ဘီန့ၣ် တခွံလီၤလၢဃီလိၤန့ၣ် ဟဲလီၤဒီးဃီတဘိကၢ်တိၢ်ဒီးဖြးယီၢ်လီၤထံၣ်လီၤပှီၤဒီး အဝဲကနၣ်လံန့ၣ်ခီပှံၢ်ထီၣ်ဃာ်တၢ်လံဒီး ဟဲယီၢ်လီၤဒီးဃီတဘိဒီးဃီတဘိကၢ်တိၢ်ဒီးပြးလီၤအီကြါမဲဝဲဒၣ်ဖူန့ၣ်, ဖးဃိၣ်ဘီန့ၣ် တုၤမ့ၢ်လၢကစၢ်လီၤအီကြါမဲဖူလီၤန့ၣ် ပှံၢ်ထီၣ်တၢ်ဒိၣ်ထီၣ်လီၤန့ၣ်, ဟဲထီၣ်လူၤဝဲပှၤဒူၣ်န့ၣ်ယၤ, ဟဲထီၣ်လူၤဝဲဃဲဃဲဘျီန့ၣ် ဟဲထီၣ်ဒီးလံန့ၣ် တဖှဲးခိးလီၤခိၣ်ဒီးနးဖးထီဂၤဘ့ၣ်ဂၤဘ့ၣ်နၤဧၢ, လၢခိးလီၤခိၣ်ဒီးနးဖးထီဂၤဘ့ၣ်ဂၤဘ့ၣ်လီၤန့ၣ် မ့မ့ၢ်လၢ တဲဝဲဒၣ်ဖးဃိၣ်ဘီအသကိးဖိအမုၢ် အဖါတံၢ်ဒ်သိး ဖါတံၢ်လၢအဟဲကွၢ်ကဆီလၢတ့ဂ့ၢ်ဃိအဖှဲးတဖှဲးန့ၣ်မး, အလၢဖးဃိၣ်ဘီအဖှဲး ပှၤကွၢ်ကဆီကဆီဒဲဖှဲးန့ၣ်ယါ ကွၢ်ကၠူၣ်ထီၣ်လၢဖုဒါကဆိးန့ၣ်, တုၤမ့ၢ်လၢဖးဃိၣ်ဘီလဲၤထီၣ်တုၤဖဲန့ၣ်ဘျီန့ၣ်ယါ ဖးဃိၣ်ဘီဃါတံၢ်အီၤ ပှၤထုးထီၣ်ဒီးလၢပှၤသးကကျီန့ၣ် ဖးဃိၣ်ဘီဃါတံၢ်အီၤတထံၣ်ဃီန့ၣ်, ပှၤဒၣ်န့ၣ်ဆၢထီၣ်ညီတဂၤတဂၤနီၤ ဖဲန့ၣ်ဒီး ဖးဃိၣ်ဘီထိဂၤထံၣ်ဂၤထံၣ်ဂၤထံၣ်, ဂၤထံၣ်အခံထံၣ်အသၢထံၣ်အသ့ၣ်ညါဘၣ် တနီၣ်သူၣ်နီၣ်သးဒီး တနီၣ်ကျီတၢ်လၢၤဒီး ဖဲန့ၣ်ဆၢကတီၢ်န့ၣ် လၢအဝဲတဖှဲးန့ၣ်, တကၠိဖိဖးဃိၣ်ဘီဃါဒီးတထံၣ်န့ၣ် လၢန့ၣ်တဖှဲးပျံၤတၢ်ဖုတၢ်န့ၣ် တၢၤလီၤဝဲအဒီဖီနီၤ, တၢၤလီၤဝဲဒၣ်အနးသ့ၣ်တဖၣ်န့ၣ် ကၢထီၣ်က့ၤန့ၣ် က့ၤစံၣ်ထီၣ်ဝဲဒၣ်ဆူအဝဲသ့ၣ်အိၣ်တၢ်လီၢ်တၢ်ကျဲန့ၣ်လီၤနီၤ. ပှၤတဘျီန့ၣ်ယါနီၤ, မ့ၢ်ဘၣ်တဲလၢဖါတံၢ်လၢအိၣ်တဖှဲးဃီဒီးဖးဃိၣ်ဘီလၢကဆီဒဲတဖှဲးဃီဃီန့ၣ်နီၤ, တဲဖိဒိၣ်ခွါတဂၤဒုးအ့ၣ်အ့ၣ်နၤနီၤ, ပတထံၣ်ဘၣ်ပှၤကညီကါအံၤနီတဘျီလဲၣ်, ပှၤဝဲပှၤဖိသၣ်လီၤ, နကွၢ်မ့ၢ်နီၤ, တဖျါဒ်သိးလၢပှၤသူၣ်ပှၢ်သးပှၢ်, ကဘၣ်ဝဲပှၤ 17 18 လီၤ ပှၤဝဲန့ၣ် ဒီးဖဲန့ၣ်ဘျီန့ၣ် ဖးဃိၣ်ဘီန့ၣ် ဟဲက့ၤလီၤကယီကယီဒီးဒါမံတဖျၢၣ်န့ၣ်, ဟဲက့ၤလီၤဝဲဒၣ်န့ၣ် ဟဲက့ၤဒီးဟဲက့ၤထီၣ်က့ၤဃီတပၤလၢၤဒီး ဃီတဘိဝဲဒၣ်ပှၤစၢၤထံးဒီးလၢၢ်ဖဲန့ၣ်န့ၣ်, ကျူကျါ ကျူကျါဒီးဃီတဘိကးတိၤဝဲဒၣ်န့ၣ်, ဖဲန့ၣ်ဘျီဖးဃိၣ်ဘီတဲဝဲဒၣ်ဖါတံၢ်ဒ်န့ၣ် တံၢ်ဧၢ တဲဝဲဒၣ်, အ့ၣ်ဒီးယက့ၤထီၣ်ဘၣ်ပၢ်လၢာ်လဲၣ် ဃီတအိၣ်လၢၤဒီး, အ့ၣ်ဒီးပှၤတဲဖိဒိၣ်ခွါဧၢ, မ့ၢ်ကၢ်န့ၣ်ခီန့ၣ်ဒ်အံၤ, ဒ်တဲအံၤ ဖါတံၢ်လ့လီၤနၤ ဒါမံဖဲန့ၣ် လဲၤကျီန့ၢ်ဝၣ်ဖဲန့ၣ်တဘိန့ၣ် ကျီထီၣ်တပကၠီၣ်တပကၠီၣ်ဒီး ဟဲက့ၤထီၣ်မံခဲမုၢ်ဆ့ၣ်မး ပကဃီဘၣ်ဝဲ အဝဲဒၣ်ဃီသွါခဲမုၢ်ဆ့ၣ်တဝဲ, ပကမၤဘၣ်က့ၤဃီခဲမုၢ်ဆ့ၣ် န့ၣ်ဘျီယါ မုၢ်ခံမုၢ်နၤဒီး အဝဲနာ်က့ဒီး ဟဲက့ၤထီၣ်ဟံၣ်ဒိၣ်ကပၤန့ၣ် ဖျိးထီၣ်ဝဲကၠီဖျိးထီၣ်လၢတၢ်ဖၢခိၣ်န့ၣ်, အဝဲသ့ၣ်န့ၣ်ယါ မံဝဲဒၣ်န့ၣ်လီၤနီၤ တဘျီန့ၣ် တုၤမ့ၢ်လၢအဝဲသ့ၣ်မံမုၢ်ဆ့ၣ်ထီၣ်ဂီၤဂီၤဆၢကတီၢ်န့ၣ်ယါနီၤ, ပှၤဖါတံၢ်ရၢၢ်န့ၣ်ဒုးဂဲၤဆၢထၢၣ်တဂၤတဂၤ ဖီမ့ၤဖီထံနီၤ, တၢ်တနံၤညါန့ၣ် ပှၤတကိးဝဲဒၣ်ဖးဃိၣ်ဘီနီတဂၤဘၣ် ဘၣ်မနုၤလဲၣ်, ပှၤတဲပှၤကွၢ်ဖါတံၢ်ရၢၢ်န့ၣ်ကွၢ်မး ဖိဒိၣ်ခွါတဂၤဒုး ပှၤအဲၣ်ဒိးဒုးမံအီၤလၢမံဒၣ်ဝဲဘျဲဘျဲနီၤ ပှၤတဲ ပှၤဖီမ့ၤမ့ၢ်မံမူမူနီၢ် ပှၤဖီတၢ်မ့ၤကသူမ့ၢ်မံလၢကၠီမး ပှၤကကိးအီၤ ပှၤကမၢလၢအအီၣ်မ့ၤလီၤနီၤ. ဖါတံၢ်ရၢၢ်န့ၣ် စးထီၣ်သ့ၣ်ညါလၢဖိဒိၣ်ခွါတဂၤန့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့တကးဒံးဘၣ် မ့ၢ်ပှၤလၢအိၣ်ဒီးတၢ်သူၣ်ဂ့ၤသးဝါမး ဘၣ်တဲန့ၣ် အိၣ်ဒီးတၢ်ဒိသူၣ်ဒိသးဖးဒိၣ်ညါနီၤ. ဖဲန့ၣ်ဘျီဒီးဖါတံၢ်တဒူၣ်န့ၣ်ယါ တကိးဘၣ် တကၠိဖိ အဝဲသ့ၣ်ဖီမ့ၤဖီထံ ဖီတၢ်သူတၢ်ဘီၣ်တိၢ်တၢ်ရ့မုၢ်တၢ်ရ့တိၢ်ဝံၤလၢကၠီဘျီန့ၣ် ကိးဝဲဒၣ်ဖးဃိၣ်ဘီန့ၣ် တဲဖိဒိၣ်ခွါဧၢ, အီၣ်မ့ၤဃီ တဲဝဲဒၣ်ဖိဒိၣ်ခွါ. ဖးဃိၣ်ဘီဒီးတံၢ်ဒီး တဲဝဲဒၣ်ဒီးတံၢ်ဒီး သုတကိးယၤဘၣ်လီၤ. သုဂဲၤဆၢထၢၣ်ဒီး သုတကိးလိာ်သးလဲၣ်. ပပျဲဒုးမံနၤမး နပဖီဒုးအီၣ်နၤတၢ်ကိးမုၢ်နံၤကိးမုၢ်နံၤ နဖီဂဲၤဆၢထၢၣ်ဖီယဲပှၤတၢ်မၤမၤဒီး တခီညါဒုးပဂဲၤဆၢထၢၣ်ဖီယနၤတၢ်ယါ တဲဝဲ. ဒီးကန့ၣ်ယါနီၤ, ဖဲန့ၣ်ဘျီန့ၣ် အဝဲအဖှဲးတဖှဲးန့ၣ်နီၤ ဖးဃိၣ်ဘီဒီး ဖါတံၢ်တဖှဲး အဝဲသ့ၣ်ဖါတံၢ်ဒီသကိးဖှဲးန့ၣ်န့ၣ် ပှၤစးထီၣ်ဖဲန့ၣ်ဘျီန့ၣ် အဝဲသ့ၣ်တဲသကိးတၢ်တဂၤတဂၤနီၤ, ဘၣ်တနံၤဘျီန့ၣ်နီၤ လၢမုၢ်ဆါခီန့ၣ် ဖးဃိၣ်ဘီအကဆီဒုန့ၣ် ဘၣ်ဒီးလၢအသိလီၤန့ၣ်နီၤ. ပှၤကဆီဖါတဒုဃီလၢဖးဝါမဲတဒုန့ၣ် အသိလီၤန့ၣ် ပှၤလဲၤမၤဘူးတဘူၣ်နီတဂၤလၢၤဘၣ်နၤ. ပှၤလဲၤန့ၣ်တၢ်တနံၤညါန့ၣ် ဖးဃိၣ်ဘီန့ၣ် အဝဲန့ၣ် ကဘၣ်လဲၤအိၣ်ကၠိဝဲဒၣ် တဲဝဲဒၣ် တံၤဂ့ၢ်ဃိအဖိခွါန့ၣ်နီၤ. အဖိခွါန့ၣ် ကဟဲထီၣ်လၢအဝဲပှၤမၤကဆီကျါတဂၤနီၤ. တၢ်တဲလၢတံၤဂ့ၢ်ဃိန့ၣ် အိၣ်စ့ၢ်ကီးဝဲဒၣ်ဒီးအဖိခွါလၢအအဲၣ်ဝဲဒိၣ်တဂၤနီၤ. အဖိလၢအဂၤန့ၣ် ပိာ်မုၣ်လဲၣ်လဲၣ်လီၤနီၤ. ဖါတံၢ်တဂၤန့ၣ် ဖါတံၢ်သထ့လၢမ့ၢ်ဝဲဒၣ် ဖးဃိၣ်ဘီအသထ့ဖါတံၢ်တဂၤန့ၣ်နီၤ. အသထ့တဂၤန့ၣ် ဒ်လၢအဂၤကျါန့ၣ် အဖိမုၣ်လဲၣ်လဲၣ်လီၤနီၤ. အဖိခွါအိၣ်တဂၤလီၤနီၤ. အဖိခွါတဂၤန့ၣ် လၢကဟဲထီၣ်ဝဲဒၣ်လၢအဝဲသ့ၣ်ကဆီကျါ လၢကဟဲကွၢ်ဒၣ်လၢ ပှၤမၤသ့ၣ်မၤဝၣ်အကျါယါ. ဖဲန့ၣ်ဒီးဖးဃိၣ်ဘီကဘၣ်လဲၤပိာ်ကၠိဝဲဒၣ် တံၤဂ့ၢ်ဃိအဖိခွါတဂၤန့ၣ်န့ၣ် ဒီးတၢ်နံၤညါဒီး အဝဲဒၣ်ဖးဃိၣ်ဘီန့ၣ် လဲၤလီၤပိာ်ကၠိဝဲဒၣ် တံၤဂ့ၢ်ဃိလၢဖါတံၢ်သထ့တဂၤန့ၣ် အဖိခွါန့ၣ် ဒီးအဝဲလဲၤလီၤပိာ်ကၠိဝဲဒီးလၢအလီၢ်ခံအီၤဒီး အကဆီဖါ ဖးဝါမဲတဒုဒီး ဘၣ်ဒီးလၢအသိလီၤယၤ ပှၤပျံၤတဲာ်တဲဝဲဒၣ်, မတၤတဂၤမးကွၢ်ဘူးတဘူၣ် မတၤတဂၤမးတလဲၤမၤဘူးလၢၤဘၣ် ကဆီဖါတဒုန့ၣ်န့ၣ်. ဒီးတုၤမ့ၢ်လၢဖးဃိၣ်ဘီန့ၣ် လဲၤအိၣ်ဝဲဒၣ်တံၤဂ့ၢ်ဃိအဖိခွါတဂၤန့ၣ်နီၤ, ဟဲက့ၤထီၣ်တုၤဝဲဒၣ်လၢဟါလီၤခီလီၤန့ၣ် ပှၤတဲအီၤဖိဒိၣ်ခွါဧၢ, နကဆီဖါဖးဝါမဲတဒု ပှၤ သိလီၤနၤဧၢ, ပှၤလဲၤမၤဘူးတဘူၣ်လၢၤဘၣ် ကဆီဖါတဒုဒု, ပလဲၤမၤဘူးတဘူၣ်နီတဂၤဘၣ် မ့ၢ်ဧါ တဲဝဲ, မ့ၢ် ပှၤတဲအီၤ. ဒီးဟးလီၤခီဘျီန့ၣ် ဖါဃိၣ်ဘီန့ၣ် အဝဲလဲၤလီၤလၢကဆီဖါ ဖါဝါမဲဖါဒူတဒုန့ၣ်အိၣ်န့ၣ်, လဲၤဒီးလၢ ကဆီဖါဒုန့ၣ် ကွၢ်လီၤအမဲာ်ညါလီၤ. အဝဲလဲၤဒိးထီၣ်ဝဲခိၣ်ဒီး ကဆီဖါဒုန့ၣ် တမၤတၢ်နီတမံၤဘၣ်နၤတဲဝဲ. ဒီးဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢအသ့ၣ်ခိၣ်ဖိခွါတဂၤန့ၣ် ဘၣ်တၢ်ကိးမံၤဝဲဒၣ်လၢဖိတိလိနီၤ. တၢ်တဲလၢဖိတိလိတဂၤန့ၣ်ဒုး ပှၢ်ဝဲန့ၣ် ဟဲလၢအဖှဲးအကျါန့ၣ် ဟဲလၢအပၢ်ပျဲၢ်ဖိကျါန့ၣ်နီၤ, ပှၢ်တၢ်ဘၣ်မုာ်ယနၤဧၢနီၤ, တၢ်ပှၤကွၢ်ကဆီဖိဟဲလၢကဆီဒဲန့ၣ်နီၤ. ပှၢ်သကိးတဲသကိးတၢ်တဂၤတဂၤန့ၣ် ပှၢ်နၤတဲနံၤတဲအ့ဒၣ်မုာ်ယနၤဧၢနၤ. ဖဲလီၤန့ၣ် ဖိတိလိန့ၣ်နီၤ ဒ်အမ့ၢ်ဝဲဒၣ်သထ့ဖိခွါအသိးန့ၣ် အဝဲနာ်က့အီဝံၣ်နၤ ပှၤတဲ တၢ်ဖိသၣ်တဂၤန့ၣ်နာ်က့န့ၣ် အညါဒုး ကဘီန့ၢ်ဝဲဒၣ်ဖါဃိၣ်ဘီတစဲးနီၤ. တၢ်တဲဖါဃိၣ်ဘီဒုးကအိၣ် 18 နံၣ် 19 နံၣ်ယါန့ၣ် မ့မ့ၢ်လၢအမံၤလၢ သထ့ဖိခွါလၢအမ့ၢ်ဝဲဒၣ်ဖိတိလိ သ့ၣ်ခိၣ်ဖိခွါ ဖါတိလိ ဖိတိလိဂၤန့ၣ်နီၤ, အဝဲဒၣ်န့ၣ်ဒုး ကအိၣ်လီၤဝဲဒၣ်ဒ်သိး 17, 17 ဘျဲၣ် 18 ကနုာ်လီၤ လၢသီလီၤနီၤ. ကညါဘီၣ်န့ၢ်ဝဲဒၣ်ဖါဃိၣ်ဘီတစဲးနီၤ အဝဲဒၣ်န့ၣ် တၢ်ဘၣ်ဖဲပှၤဖိသၣ်ဒိၣ်ထီၣ်သီလံကျိမုၢ်ယါန့ၣ် အီဝံၣ်ယါန့ၣ်နၤဧၢ, တၢ်မိၢ်သ့အီၤန့ၣ်နီၤ ပှၤဆါန့ၣ် ပှၤဆါအါလၢတၢ်ဖၢခိၣ်တတီၤနီၤ. လၢတၢ်ဖၢခိၣ်တတီၤန့ၣ်နီၤ မ့ၢ်ဘၣ်တဲန့ၣ်ဒုးဒီး မ့ၢ်ဘၣ်ကိးယၢၤထီၣ်အမံၤန့ၣ်နီၤ ယကယၢၤထီၣ်ညီထံတၢ်လီၢ်တၢ်ကျဲသ့ၣ်တဖၣ်န့ၣ် လၢညါကပှၤလဲၤမၤသ့ၣ်မၤဝၣ်အါနီၤ, လၢလွဲၢ်ကီၢ်သ့ၣ်တဖၣ်န့ၣ်နီၤ လၢလွဲၢ်ကီၢ်တကပၤန့ၣ်နီၤ. ဒီးမ့ၢ်ဘၣ်တဲန့ၣ်န့ၣ် မ့ၢ်ဘၣ်တဲန့ၣ်နီၤ တၢ်တဲတယုၢ်ဒုးကဲဝဲဒၣ်တၢ်နီၢ်ကီၢ်လီၤမး ဒီပုၢ်ဒီဝဲၢ်အဃိသတးန့ၣ်ဒီး ဖါတံၢ်တဂၤန့ၣ် အဝဲတဲယၤန့ၣ်လီၤ. အမ့ၢ်ကးကီၢ်ဒီး ယကးကီၢ်ဘီအခံန့ၣ်နီၤ. ဒီးတဲဝဲဒၣ်ဖဲတၢ်လီၢ်ဖဲန့ၣ် သဝီဖးဒိၣ်ဖဲန့ၣ် တၢ်လီၢ်ဖဲန့ၣ်နီၤ. ဘၣ်သ့ၣ်လၢညါကီၢ်ဒီး ပှၤကကိးလၢသဝီဖးဒိၣ်သ့ၣ်လီၤနီၤ. တၢ်တဲလၢလွဲၢ်ကီၢ်လံန့ၣ်တပၤန့ၣ်မး လၢလွဲၢ်ကီၢ်ပၤန့ၣ် မ့ၢ်ခဲဒုးပှၤကိးလၢဝ့ၢ်ထီၣ်လံနီၤ လၢ ဖိသၣ်ဂ့ၤခဲကၠိဒုးပှၤကိးလၢဝ့ၢ်ထီၣ်လံနီၤ. ဘၣ်သ့ၣ်လၢညါဒုး ကမ့ၢ်နၤကသဝီဖးဒိၣ်ယါန့ၣ်လီၤနီၤ. ဒီးဖဲန့ၣ်န့ၣ် ပှၢ်ဒ်သိးပှၤဆါအီၣ်သ့ၣ်ဆါအီၣ်မ့ၤ ပှၤဆါအီၣ်တၢ်သ့ၣ်အိၣ်အါက့ၤ တဲဝဲဒၣ်ဖဲန့ၣ်ကၠိန့ၣ်ယါနီၤ. ဒီးတၢ်တဲလၢဖိတိလိတဂၤန့ၣ် တၢ်အဝဲအီဝံၣ်နၤဧၢ, ဒီးတဘျီန့ၣ်ဧါ ခွဲးတံၢ်လိာ်သးဒီး ဖါဃိၣ်ဘီနီၤ, ဒီးဖါတံၢ်တဂၤန့ၣ်န့ၣ် အဝဲသ့ၣ်တဖၣ်န့ၣ် ကဆီကွၢ်ဖဲန့ၣ်ယါ, တၢ်သထ့ဖိခွါဟဲဟးဒီး အဲၣ်ဒိးလဲၤကွံဂီၤ အပၢ်ပျဲၢ်ဖိယါ တဲဒၣ်ဖိတိလိန့ၣ်နီၤ. အဝဲန့ၣ်ကွၢ်ညီၣ် တၢ်သထ့ဖိခွါဒီးကွၢ်ညီၣ်ကနၤ, လၢယီၢ်ဒ့လိၤနာ်က့ဒုး ကျိဖုၣ်တခိၣ် လိၣ်ယိယိဘၣ်တဲဝဲဒၣ်. ဒီးဖဲန့ၣ်ယါ အဝဲန့ၣ်နီၤ လဲၤကွံတၢ်ပျဲၢ်ဖိယါ လဲၤထီၣ်လၢ သဝီဖးဒိၣ်န့ၣ် ဘၣ်လဲၤထီၣ်တပျၢ်နီၤ. လဲၤထီၣ်အီယါ, အီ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 ဘၣ်ဂီၢ် ဘၣ်ဂီၢ်ထီၣ်လံနီၤ. ပှ့ၢ်ပှၤဝဲပှၤဂၤဒုး ဘၣ်ဂီၢ်ထီၣ်ကယီကယီလံနၤဧၢ, မ့မ့ၢ်လၢဖါဃိၣ်ဘီဒုးပှၤတဲ, အါ တဲဒ့ခွါနၤ, ပှၢ်ဒ့ခွါဧၢ တဲဝဲဒၣ် မ့ၢ်ဘၣ်တဲန့ၣ်နီၤ ပှၢ်မ့ၢ်အီဒုး အီအါထီၣ်ဒီးတစဲးဒုး ကမုာ်ဒိၣ်ထီၣ်တစဲးနၤ. ပှၢ်ပှၤဂၤရၢၢ်န့ၣ်ဒုး ဖါတံၢ်လၢအဂၤရၢၢ်န့ၣ်ဒုး ပှၤတဲအၢ ဖိဒိၣ်ခွါဧၢ ဘၣ်လံ ဘၣ်လံ ဘၣ်လံ. အ့မ့ၢ်ဖါဃိၣ်ဘီဒုးတဲ ဖိဒိၣ်ဒ့ခွါ မ့ၢ်မၤဒုးကမၤဒံးကိးဝဲတဲဝဲ. ဒီးဖါဃိၣ်ဘီန့ၣ်ဒီး တၢ်တဲလၢအဝဲ သထ့ဖိခွါန့ၣ် ပှ့ၤန့ၢ်အီၤန့ၣ် ဖိတိလိတဂၤန့ၣ် ပှ့ၤန့ၢ်ဝဲဒၣ်ဒီးသံးခိၣ်ထံတကိးန့ၣ်, တဲဧၢ ခွါဧၢ တဲဝဲဒၣ် ကၠီဧၢနီၤ, နအီလၢဒုးနမၤတပ့ၢ်ဘၣ် ဘၣ်ဆၣ်ဒီးနအီကီတစဲးဖိလီၤဒီး နက့ၤကၠီအီလၢကဆီဒဲယါ တဲဝဲဒၣ်. အၢ ဒီးကန့ၣ်ယါ ပှၢ်ဖါဃိၣ်ဘီန့ၣ်နီၤ, အီဖုးထံဂီၤန့ၣ် လၢကၠီဒီတကိးဒီးနၤ, အီလၢကၠီဒီတကိးဘျီန့ၣ်န့ၣ် ဟဲက့ၤလီၤလံနၤဧၢ, တဘျီနၤ ပှၤမၤသ့ၣ်မၤဝၣ်ဖဲန့ၣ်ကၠိန့ၣ် ဒီဒူၣ်နၤဧၢနီၤ, တမ့ၢ်နထံပှၤကူပှၤကညီယိယိဘၣ်, ယိၤသ့ၣ်လဲၤမၤသ့ၣ်မၤဝၣ်အိၣ်, တလၢၤသ့ၣ်လဲၤမၤသ့ၣ်မၤဝၣ်အိၣ်, ပယီၤသ့ၣ်လဲၤမၤသ့ၣ်မၤဝၣ်အိၣ်နၤ, ပှၤကူပှၤကညီမၤသ့ၣ်မၤဝၣ်အိၣ်နၤဧၢ. ဒီးဖဲန့ၣ်နၤ ဟဲက့ၤလၢကျဲန့ၣ်ယါ တဲဝဲဒၣ်, ပှၢ်ဖိတိလိန့ၣ်ယါ ဟဲက့ၤလၢမဲာ်ညါန့ၣ် တဲကၠီသ့ၣ်ဧၢ ဖါတံၢ်သ့ၣ်ဧၢ, က့ၤဒီးကွၢ်ထွဲလိာ်သးဂ့ၤအီၤတဲဝဲ, သုက့ၤကနူၤကပၤကနူၤကပၤန့ၣ်လၢ်, အၢဒီးက့ၤယါန့ၣ်ယါ, ဖါဃိၣ်ဘီန့ၣ် ဟဲက့ၤလီၤ ဟဲက့ၤ ဟဲက့ၤ ထွံၣ်မီၤကဒီးအီၤနၤဧၢ ပှၤန့ၣ် ထွံၣ်မီၤကဒီးအီၤဒီး ထွံၣ်တဒုနာ်က့ဒီး တမ့ၢ်ကီ ထွံၣ်ယိယိဘၣ်နၤ အိၣ်ဒီးဖိမုၣ်ဖိဆံးနၤဧၢ, ကဒီးတၢ်တဲဝဲဒၣ်ဖဲန့ၣ် ထွံၣ်မိၢ်ပှၢ်တဒုန့ၣ် ဒူယုၢ်ကနၤ, ဟဲဃီၤလီၤန့ၣ် အ့ၣ်ဝဲဒၣ် အဝဲသ့ၣ်ဟဲက့ၤဒီသကိးကျါန့ၣ်ယါ, ထွံၣ်မိၢ်ပှၢ်န့ၣ်ဟဲအ့ၣ်ဝဲဒၣ် ဖါဃိၣ်ဘီအသကိးဖိဖဲန့ၣ်ဒီး ဖါဃိၣ်ဘီန့ၣ်ဃါတံၢ်လၢဒီး ထွံၣ်တဒုဒီးလၢထွံၣ်တဒုနီၤ ထွံၣ်မိၢ်ပှၢ်တဒုန့ၣ် ဖၢဘၣ်ညီသး ထွံၣ်မိၢ်ပှၢ်န့ၣ် က့ၤစံၣ်ကိးညီ ကးဂံၢ်ဂံၢ် ကးဂံၢ်ဂံၢ် က့ၤတုၤဝဲဒၣ်ကပၤန့ၣ် ထွံၣ်မိၢ်ပှၢ်တဒုန့ၣ်သံညီတဲဝဲဒၣ်. အၢနီၤ တုၤမ့ၢ်လၢထွံၣ်မိၢ်ပှၢ်တဒုန့ၣ် ဘှ့ၣ်ဒီးပှၤလဲၤလ့ဒီး ထွံၣ်မိၢ်ပှၢ်တဒုသံညီတထံၣ်ဃီန့ၣ်နီၤ, ဝံၤ တၢ်တဲလၢ ဖါဃိၣ်ဘီအသကိးဖိ လၢအပျဲၢ်ဖိ အသထ့ဖိခွါလၢအမ့ၢ်ဝဲဒၣ်ဖိတိလိန့ၣ်နီၤ, ဖၢဘၣ်ညီသးတဘျီဃီဒီး အ့ၣ် ကၠီတဂၤ, ဃါထွံၣ်တဒုဒီး ထွံၣ်တဒုဖၢဘၣ်သးက့ၤဒီးသံလီၤညီ, ကၠီထံညီသးနီၤ, ဟဲက့ၤလီၤဒီးနၤတဲဝဲဒၣ်, ဟဲက့ၤလီၤဒီးတကုးလၢကျဲန့ၣ် ဟဲက့ၤလီၤ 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 ဟဲက့ၤလီၤတကုးနီၤ. ပှၤ အဝဲသ့ၣ်န့ၣ်မူၤလံနၤဧၢ, နတဲဒၣ် နတဲသီၣ်ဒိၣ် နတဲတၢ်သီၣ်ဒိၣ် ယၤယတဲတၢ်သီၣ်ဒိၣ်နီၤ, မ့ၢ်ဘၣ်တဲန့ၣ် နတဲတၢ်သီၣ်ဒိၣ် ယၤတဲတၢ်သီၣ်ဒိၣ်န့ၣ်ယၤ, တဘျီန့ၣ် ဟဲက့ၤလၢကျဲန့ၣ် ပှၤကံၢ်နၢ်ဘၣ် ပှၤကူပှၤကညီသ့ၣ်တဖၣ်န့ၣ် ကံၢ်နၢ်ဘၣ်ယနၤဧၢဒၣ်န့ၣ်. ဒီးအဝဲသ့ၣ်န့ၣ် ဟဲက့ၤလီၤကတုၤလၢ အဝဲသ့ၣ်ကဆီ ကတချုးတုၤလၢကဆီဒဲဘၣ်န့ၣ် ကဘၣ်ဟဲက့ၤခီဒီးကျဲဒီးထံကျိ မတၤဒု ကဘၣ်ဟဲက့ၤလီၤဘၣ်တစဲးဖိညါက့ၤ တၢ်တဲဝဲဒၣ်န့ၣ်မး. ဟဲက့ၤလီၤတကုးလၢကျဲန့ၣ်ဘျီန့ၣ် ပှၤ မ့ၢ်ဘၣ်တဲပှၤခိးလီၤလၢကျဲ ပှၤခိးလီၤအဝဲသ့ၣ်လၢကျဲနၤဧၢနီၤ. ပှၤခိးလီၤဒီဖှဲးနီၤ, ပှၤခိးလီၤဒီးဖှဲးဒီဖှဲးန့ၣ်နီၤ. ပှၤခိးလီၤညါန့ၣ် နးဖးထီန့ၣ်နီၤ, တဲဝဲဒၣ် ပှၤခိးပှၤဝဲတံၢ်ပှၤလ့တံၢ်လီၤဝဲသ့ၣ်ဒီးဒၤမံန့ၣ် ဒၤမံန့ၣ် တစှၤန့ၢ်အခိၣ် 20 ဘၣ် တဲဝဲဒၣ်. ပှၤခိးလီၤဝဲဒၣ် အဝဲဒၣ်ဖိတိၢ်လိၣ်ဒီး အဝဲဖးဃိၣ်ဘီအဝဲသ့ၣ်ဖှဲးန့ၣ်အခိၣ်န့ၣ် ဒၤမံဖျါကၠိန့ၣ်နီၤ, တဲဝဲဒၣ် အဝဲသ့ၣ်ဂံၢ်ဝဲဒၣ်န့ၣ်မး. ဂံၢ်ဝဲတချုးဘၣ်ဘၣ်ဆၣ်နာ်က့ လၢအဝဲသ့ၣ်တၢ်ခးမါန့ၣ် တစှၤန့ၢ်ဒၤမံအခိၣ် 20 ဘၣ်, ပှၤလ့တံၢ်အဝဲသ့ၣ်န့ၣ်. လၢပှၤဟဲလ့တံၢ်အဝဲသ့ၣ်လီၤန့ၣ်နီၤ, ပှၤဟဲလီၤကျီအဝဲသ့ၣ်လီၤနၤဧၢ. ဒီးမ့ၢ်ဘၣ်တဲလၢအဖုၣ်န့ၣ် ပှၤဟဲလီၤကျီဖဲန့ၣ်ဆၢကတီၢ်န့ၣ်နီၤ, ဖိတိၢ်လိၣ်ဝဲန့ၣ်နီၤ, အဝဲန့ၣ်ပှၤကျီဘၣ်တဲဝဲဒၣ်, ပှၤကျီဘၣ်စုဒ့နီၤ. တုၤမ့ၢ်လၢပှၤကျီဘၣ်စုဒ့ဝံၤဘျီန့ၣ်နီၤ, မ့ၢ်ဘၣ်တဲန့ၣ် အဝဲန့ၣ်ကိးပသူထီၣ်လီၤ, တဲဝဲ ကၠီဧၢ တဲ မၤစၢၤ တဲ ကၠီဧၢ မၤစၢၤ, ပှၤကျီစုလီၤဘျးလံ တဲဝဲဒၣ် မၤစၢၤနီၤ. ဖးဃိၣ်ဘီလၢကၠါန့ၣ်ဒီး ဖးဃိၣ်ဘီဖုလီၤဝဲဒၣ်န့ၣ်, ဖးဃိၣ်ဘီန့ၣ် ဖုလီၤလီၤန့ၣ် ဖးဃိၣ်ဘီန့ၣ် ဖီၣ်တံၢ်ဝဲဒၣ်ဒီး ဖိတိၢ်လိၣ်ဝဲန့ၣ်တဂၤတဲဝဲ, ဖီၣ်ဃာ်တံၢ်ဒ်သိး ပှၤကျီသုတဘၣ်အါထံၣ်လၢၤ အသီတထံၣ်လၢၤတဂ့ၤမး. ဖးဃိၣ်ဘီန့ၣ် ကျီဝဲဒၣ်ကပၤန့ၣ် ကျီဝ့ၢ်ကျီဝီၤဒၣ်န့ၣ်နီၤ. တုၤမ့ၢ်လၢဖးဃိၣ်ဘီဖုလီၤကျီဝ့ၢ်ကျီဝီၤဒၣ်ဖဲန့ၣ်န့ၣ်နီၤ, ပှၤလၢအဂၤသ့ၣ်တဖၣ်န့ၣ် က့ၤစိာ်က့ၤဂုၤအခံနီၤ. လၢက့ၤဂုၤအခံ ပှၤဟဲစံၣ်လီၤလွံၢ်ဂၤတဘျီဃီန့ၣ် ဖးဃိၣ်ဘီကျီန့ၣ်နီၤ, တဲဝဲဒၣ်ပှၤသံ, ဖးဃိၣ်ဘီကျီဖဲန့ၣ်တဘျီဃီန့ၣ် ပှၤသံဖိတဂၤနီၤ. လၢအဝဲသၢဂၤန့ၣ်နီၤ ဘၣ်ဒိဘၣ်ထံးဒီးစုဒ့န့ၣ်နီၤ, ဘၣ်ဒိသးနါပှၢ်ဘၣ်ဒိနီၤ, အကပၤဘၣ်ဒိဒီးအဝဲတဂၤန့ၣ် ဟုးဖၢန့ၣ် လီၤလဲာ်နီၤ, ဖးဃိၣ်ဘီကျီန့ၣ်. ဒီးလၢအပှၤလၢတၢ်ဖီခိၣ်လၢအဂုၤအဂၤလၢကဟဲဖုလီၤထီၣ်န့ၣ် ဟဲနုာ်လီၤတဘူၣ်နီတဂၤလၢၤဘၣ်. ဒီးဖးဃိၣ်ဘီဃါတထံၣ်န့ၣ် တဲဝဲဒၣ်ဖဲန့ၣ်နီၤ, ပှၤယီၤကၢ်ပှၤက့ၤ ပှၤကလးဟးဝဲဒၣ်လွံၢ်ဂၤတဘျီဃီနီၤ. အဝဲဃါတၢ်အဃါလၢပၢပၢဒၢလီၤနီၤ, အဃါတၢ်ခါန့ၣ် တမ့ၢ်ဒ်သိး နၤပှၤပှၤဃါလီၤပှၤကညီဘၣ်နီၤ. တၢ်တဲလၢဖးဃိၣ်ဘီန့ၣ် အဝဲဆဲးကသံၣ်န့ၣ် ပၣ်ဃုာ်ဒီးတၢ်လၢ တၢ်လၢအဆူၣ်တၢ်လၢအကိၤမး, ဖုတိၤလံၤဆဲးနီၣ်ကသံၣ်န့ၣ်နီၤ ပၣ်ဃုာ်ဝဲဒၣ်ဒီးတၢ်လၢတၢ်လၢအဆူၣ်တၢ်လၢအကိၤဒ်သိးလၢ နဃါထံဒၣ်လဲာ်န့ၣ် ထံမူၤဘိယွၤလီၤရီၤရီၤန့ၣ် နဃါထံမူၤဘိဒၣ်လဲာ်နီၤ, ထံမူၤဘိလၢ အိၣ်ဂၢၢ်တပၢၢ်သ့ၣ်သ့လီၤနီၤ. အခီပညီန့ၣ် တၢ်လၢဖးဃိၣ်ဘီဖဲန့ၣ်န့ၣ် အဃါဝဲဒၣ်ပှၤသ့ၣ်တဖၣ်နီၤ တနီၤနီၤန့ၣ် က့ၤနီၤ, ဆိးက့ဆါဘီထီၣ်လီၤနီၤ, ဆိးက့လိာ်ဘ့ၣ်ကိၢ်ယိာ်လီၤ ဘ့ၣ်ကိၢ်လိာ်ကိၢ်ယီၢ်အူလီၤနီၤ. ဒီးဖဲန့ၣ်ဘျီန့ၣ် အဝဲသ့ၣ်ဟဲက့ၤနီၤ, ဟဲက့ၤဘျီဒီးတၢ်တဘျီန့ၣ်ဒီး တၢ်ပြူထီၣ်လံနီၤ. တၢ်ပြူထီၣ်ဒီးတမ့ၢ်တၢ်ပြူထီၣ်ယိယိလၢၤဘၣ်. ဖဲန့ၣ်ဆၢကတီၢ်န့ၣ် ဖိတိၢ်လိၣ်န့ၣ်ဒီး ပှၢ်မၢလီၤလီၤက့ၤအပၢ်လံ. အပၢ်န့ၣ်ဒီးကဘၣ်ဟဲရှဲတၢ်ဂ့ၢ်တၢ်ကျိၤလံနီၤ, ခီဖျိလၢနပျဲၢ်န့ၣ်နီၤ မၤသံဘၣ်ပှၤကူပှၤကညီ. ဖဲန့ၣ်ဘျီန့ၣ်န့ၣ် မ့ၢ်ဘၣ်တဲန့ၣ်နီၤ, တံၤဂ့ၢ်ဃိလၢမ့ၢ် တဲဝဲဒၣ်လၢဖးဃိၣ်ဘီအသထ့လၢမ့ၢ် တံၤဂ့ၢ်ဃိန့ၣ်နီၤ, ဒီးဟံၣ်ဖိဃီဖိဒီးအမါဒီးအဖိမုၣ်ဖိမၢၤထီၣ်န့ၣ် ဟဲထီၣ်ဝဲဒၣ်န့ၣ် တၢ်ဘၣ်ဟဲရှဲက့ၤတၢ်ဂ့ၢ်တၢ်ကျိၤယါတဘျီန့ၣ်န့ၣ်. ဖဲန့ၣ်ဘျီဒုဒီး ပှၢ်ဖးဃိၣ်ဘီန့ၣ်ဒီး ဖိတိၢ်လိၣ်တဲဘၣ်အီၤန့ၣ် ကၠီဧၢ, လၢနတၢ်မၤပူၤမၤဖျဲးယၤအဃိန့ၣ်ဒီး ယတသံဒံးဘၣ် တဲဝဲဒၣ်. ခီဖျိလၢနမၤပူၤမၤဖျဲးယၤအဃိန့ၣ်လီၤ တဲဝဲဒၣ်. ဘၣ်ဆၣ်နာ်က့ဒီး နကျီသံဘၣ်ပှၤကညီတဂၤန့ၣ်ခီဒီး ပမၤတဘၣ်ယံၤဘၣ်လၢပတၢ်ဒီသဒၢလီၤပသးအဂီၢ်လီၤမး တဲဝဲဒၣ်. နာ်က့ဒုတဘၣ်သးကိၢ်တဂ့ၤ တဲဝဲဒၣ် ကၠီဧၢ, ယမိၢ်ယပၢ်သ့ၣ်နာ်က့အိၣ်ဒံးနီၤ, ယပၢ်န့ၣ်ဒီးအစ့အိၣ်လီၤတစဲးနမှဲးဒုတဘၣ်ကိၢ်ဘၣ် တဲဝဲ. ဖဲန့ၣ်ဘျီန့ၣ် ဖးဃိၣ်ဘီန့ၣ် တဲဘၣ်ဝဲဒၣ်ဖိတိၢ်လိၣ်တဂၤန့ၣ် တဲဒ့ခွါဧၢ, နကၠီန့ၣ် ဆီဖါတဘိပှ့ၤလီၤ တဲဝဲဒၣ်. နတကဘၣ်ကိၢ်ဘၣ်ဂီၤတၢ်လၢနကၠီ, နတလိၣ်ဘၣ်ကိၢ်ဘၣ်ဂီၤတၢ်လၢနကၠီအဂီၢ်တဂ့ၤနီၤ. နကၠီန့ၣ် ကွၢ်လၢပှၤကဖီၣ်ပှၤကမၤဒၣ်ဝဲ တဘၣ်နီတမံၤဘၣ်, နတဘၣ်ကိၢ်ဘၣ်ဂီၤန့ၣ်တဂ့ၤ တဲဝဲ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်န့ၣ် အကတီၢ်ဘၣ်ဝဲဒၣ်လၢ တဲဝဲတံၤဂ့ၢ်ဃိန့ၣ်နီၤ, အဝဲဟဲထီၣ်တုၤလၢအကဆီကွါဒဲအတၢ်လီၢ်တၢ်ကျဲလၢအဝဲသ့ၣ်အိၣ်တၢ်လီၢ်ဖဲန့ၣ်ဘျီန့ၣ်နီၤ, ပှၤ အဝဲသ့ၣ်တဖၣ်န့ၣ်ဒုး ပှၤလၢပှၤမၤသ့ၣ်မၤဝးနာ်က့သ့ၣ်န့ၣ် အိၣ်ဒီးသထ့သ့ၣ်လီၤနီၤ. နၤနခ့နပှၤ ယၤယခ့ယပှၤ ယၤယခ့ယပှၤ နၤနခ့နပှၤနီၤ. ဝဲန့ၣ်ဒုးန့ၣ် ပှၤတၢ်ဂ့ၢ်တၢ်ကျိၤထီၣ်လံ တဘျီန့ၣ်ဒုး ပှၤကဘၣ်လဲၤထီၣ်တၢ်ဂ့ၢ်တၢ်ကျိၤ ဘၣ်ထီၣ်ရူထီၣ်ခီၣ်ဖးဒိၣ် ကဘၣ်လဲၤထီၣ်ရူဖးဒိၣ်လီၤနီၤ. တုၤလၢတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ယါဘျီန့ၣ် ကဘၣ်ထီၣ်ရူထီၣ်တ့လီၤနီၤ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ တဲဝဲဒၣ်ဖးဃိၣ်ဘီန့ၣ်ဒုး အဝဲန့ၣ်ဒုး အသထ့န့ၣ်န့ၣ် တဲအီၤလၢ ဒီးဖိဒိၣ်ခွါဧၢဒီး နကျီသံဘၣ်ပှၤညီယါန့ၣ် ကန့ၣ်ဒုး ဖါတံၢ်နာ်က့ဒုး လၢကလီၤန့ၢ်နၤပှၤသးသမူအပှ့ၤဒုး ဖါတံၢ်လီၤလၢနၤစ့တအိၣ်ဘၣ်. ဘၣ်ဆၣ်သနာ်က့ဒုး ဖဲကြၢးန့ၣ် ဖဲဖါတံၢ်မၤစၢၤနၤသ့လီၢ်ဒုး ဖါတံၢ်ကမၤစၢၤနၤဒၣ်ဝဲ တကဲးနမှဲးဒုး ဖါတံၢ်မၤစၢၤနၤကန့ၢ် အါအါဒုးဖါတံၢ်မၤစၢၤနၤတန့ၢ်ဘၣ်နီၤ. ဘၣ်မနုၤလဲၣ် နဟဲမၤတၢ်န့ၣ် နဟဲကွၢ်န့ၢ်ဖါတံၢ်ကဆီန့ၣ်ဒီး တမ့ၢ်လၢအယံာ်ထဲန့ၣ်တၢ်ဒံးယ့ၢ်ဘၣ်နီၤ. အဃိသတးန့ၣ်ဒီး နကျိၣ်နစ့လၢဖါတံၢ်ကဘၣ်ဟ့ၣ်နၤန့ၣ် နစ့ဒုးအိၣ်ဃာ်တကဲးနမှဲးက့နီၤ. နာ်က့ဒီးဖါတံၢ်ကမၤစၢၤနၤတကဲးနမှဲးတဲဝဲ ဒီးဖဲန့ၣ်ဘျီန့ၣ်ယါနီၤ ကတီၢ်ဘၣ်လၢကဘၣ်လဲၤထီၣ်ရူထီၣ်တ့ဘျီန့ၣ်နီၤ လၢပှၤလဲၤထီၣ်ရူဖဲန့ၣ်န့ၣ်နီၤ မ့ၢ်ဘၣ်တဲန့ၣ်အိၣ်ဒီးစံၣ်ညီၣ်ကွီၢ်သ့ၣ်လီၤနီၤ. စံၣ်ညီၣ်ကွီၢ်ဒုးအိၣ်တမ့ၢ်ဖဲပစိၤခဲစိၤလၢၤဘၣ်နီၤ လၢပှၤသးပှၢ်လၢပျၢၤနာ်က့သ့ၣ်န့ၣ် အိၣ်ဒီး သဝီသူၣ်က့သးပှၢ်သ့ၣ်တဖၣ်နီၤ ပှၤသူၣ်က့သးပှၢ်လၢကဘၣ်စံၣ်ညီၣ်ကဘၣ်ဆၢတဲတၢ်န့ၣ် အိၣ်စ့ၢ်ကီးဝဲဒၣ်လံနီၤ. ဒီးဖဲန့ၣ်ဘျီန့ၣ်ယါနီၤ ဖးဃိၣ်ဘီန့ၣ် အဝဲန့ၣ်ပှၤတဲအီၤဒ်အံၤနီၤ ခီဖျိလၢနကျီသံဘၣ်ပှၤကညီတဂၤဒီးတကးဒံးဘၣ် ပှၤဘၣ်ဒိဘၣ်ထံးအဃိန့ၣ်န့ၣ်နီၤ လၢနတၢ်ဒီသဒၢလီၤနသးဖီခိၣ်ဒီး မ့ၢ်ဘၣ်ဆၣ်သနာ်က့ နကျီသံဘၣ်ပှၤကညီအဃိန့ၣ်နီၤ ဝဲန့ၣ်ဒုး နကဘၣ်အိၣ်န့ၣ်ဒၣ်လၢထီၣ်ပူၤန့ၣ် 3 နံၣ်နီၤ တဲဝဲဒၣ်. နကဘၣ်အိၣ်လီၤအိၣ်ထီၣ်ပူၤ 3 နံၣ်ဒီး နကဘၣ်လီၤဝဲဒၣ်လၢစ့န့ၣ် စ့န့ၣ်နီၤ လၢညါဃီကဘၣ်ဟ့ၣ်လီၤစ့န့ၣ် 3 ကလး တဲဝဲဒၣ်. စ့ 3 ကလးလၢညါတစှၤဘၣ်နီၤ ဒီပုၢ်ဒီဝဲၢ်သ့ၣ်နီၤ ဖးအါညါနီၤ. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ် တၢ်တဲလၢဖိတိလိန့ၣ်နီၤ ဖိတိလိလၢတဲဝဲဒၣ်လၢ တံၤဂ့ၢ်ဃူအဖိခွါတဂၤန့ၣ်မး သထ့ဖိခွါတဂၤန့ၣ် ဖိတိလိန့ၣ် တဲဘၣ်ဝဲဒၣ်အပၢ်န့ၣ် တဲပၢ်ဧၢနီၤ ဒီးတၢ် 3 ကလးဒုဒီး မ့ၢ်သ့မ့ၢ်ညီန့ၣ်မး မၤစၢၤညီထံၣ်တဲဝဲဒၣ် လီၤတိၢ်န့ၢ်အီၤထံၣ် မ့မ့ၢ်လၢထီၣ်ပူၤ 3 နံၣ်ခါန့ၣ်ဒုဒီး အိၣ်ဒၣ်ဝဲန့ၣ် တဲဝဲဒၣ် အိၣ်ဒၣ်ဝဲယါ. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ အသထ့ဒၣ်လဲာ်န့ၣ် ဟ့ၣ်လီၤန့ၢ်အီၤစ့ 3 ကလးတဘျီဃီဖူလီၤနီၤ. ဟ့ၣ်လီၤန့ၢ်အီၤစ့ 3 ကလးဘျီန့ၣ်န့ၣ် တၢ်တဲလၢဖးဃိၣ်ဘီန့ၣ်ဒုး အဝဲကစၢ်ကဘၣ်အိၣ်လၢထီၣ်ပူၤ 3 နံၣ်နီၤ. ဒီးတချုးလၢအဝဲ အကဘၣ်လဲၤလီၤအိၣ်လၢထီၣ်ပူၤ 3 နံၣ်ဆၢကတီၢ်န့ၣ်န့ၣ်နီၤ မ့ၢ်ဘၣ်တဲန့ၣ် ဖိတိလိတဂၤန့ၣ် တဲဘၣ်ဝဲဒၣ်ဖးဃိၣ်ဘီန့ၣ် တဲကၠီဧၢနီၤ မုၢ်တနံၤန့ၣ် ယကလူၤက့ၤဒါက့ၤနၤ တဲဝဲဒၣ် ဖဲနလဲၤအိၣ်ထီၣ်ပူၤ 3 နံၣ်မုၢ်ဝံၤန့ၣ် ယကလူၤက့ၤဒါက့ၤနၤ ယကလူၤဃုက့ၤနၤဒံးအဘၣ်တဲဝဲဒၣ်. ဒ်ယမ့ၢ်ဒၣ်နပုၢ်လၢအဂ့ၤတဂၤတကးဒံးဘၣ် နမ့ၢ်ဒၣ်ယကၠီတဂၤလၢ အုၣ်ကီၤယၤ ကဲယသးသမူဒၣ်လဲာ်အဃိန့ၣ်န့ၣ်နီၤ ယကလူၤကဒါနၤ တချုးလၢ 3 နံၣ်ပှဲၤဒံးဘၣ်န့ၣ် ယကလူၤဃုထံၣ်နၤဒံးအဘၣ်လီၤ တဲဝဲ. ဒီးဖဲန့ၣ်ဘျီန့ၣ်ယါနီၤ ပှၤကဲထီၣ်ဝဲဒၣ်ဖးဃိၣ်ဘီအစုန့ၣ်နီၤ ပှၤလဲၤဆူန့ၢ်ဝဲဒၣ်လၢ တၢ်ဒုးဃါလီၢ်လၢအကဘၣ်လဲၤအိၣ်ဝဲဒၣ်တၢ်လီၢ်န့ၣ်လီၤနီၤ. ဒီပုၢ်ဒီဝဲၢ်ဧၢနီၤ ယတၢ်တဲတယုၢ်ဒုး တကတၢၢ်တဝၢ်ဒံးဘၣ် ဒီပုၢ်ဒီဝဲၢ်သ့ၣ် ခံဆဲးတဆဲးဒုး ကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ် အိၣ်ခိးကနၣ်ဘၣ်တက့ၢ်နီၤ. ခဲခဲန့ၣ် ပှၤလၢအတဲယၤတၢ်လၢပျၢၤနာ်က့ အါထီၣ်ဝဲဒၣ်တဂၤခံဂၤလံနီၤ အဃိသတးန့ၣ်ဒုး ယတၢ်လၢပျၢၤနာ်က့ လီၤဘၣ်ဂီၢ်ထီၣ်က့ၤလီၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤ နီၢ်ကၠီဒ့မုၣ်ဒ့ခွါလၢအကနၣ်ယတၢ်တဲတၢ်လၢပျၢၤသ့ၣ်တဖၣ်ကိးဒံနီၢ်ဒဲးနီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါတၢ်သုဝဲလၢသုတၢ်မူပူၤကိးဒံနီၢ်ဂၤဒဲးဒီး မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.